အခဲအံၤနီၤ ပကဖးဒိကနၣ်သကိးလံာ်စီဆှံသၢတီၤ ဒ်ပမိၢ်သရၣ်မုၣ် လၢကလုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါဃုထၢတ့ၢ်လံဝဲအသိးန့ၣ်လီၤ. တၢတဆၢန့ၣ် ဖျါဝဲဒၣ်ဖဲ 5 မိၤၡ့အဆၢဒိၣ် 6 အဆၢဖိ 1 တုၤလၢ 5, 5 မိၤၡ့အဆၢဒိၣ် 6 အဆၢဖိ 1 တုၤလၢ 5. ဒီးအအံၤမ့ၢ်တၢ်မၤလိာ်, ဒီးတၢ်သိၣ်တၢ်သီ, ဒီးတၢ်စံၣ်ညီၣ်လၢယွၤသုကစၢ်မၤလိာ်လၢယကသိၣ်လိသု, ဒ်သိးသုကတိၢ်န့ၢ်အီၤ, လၢကီၢ်ပူၤဖဲသုလဲၤမၤန့ၢ်အီၤ, ဒ်သိးနကပျံၤယွၤနကစၢ်, လၢနကတိၢ်န့ၢ်ကယဲၢ်အတၢ်သိၣ်တၢ်သီ, ဒီးအတၢ်မၤလိာ်လၢယမၤလိာ်နၤ, နဲဒၣ်, ဒီးနဖိခွါ, ဒီးနဖိခွါအဖိခွါ တစိၤဒၣ်နၤ, ဒီးလၢမုၢ်နံၤတဖၣ်ကထီထီၣ်အဂီၢ်လီၤ. ဒိကနၣ်အံၣ်စရ့လးဧၢ, ဒီးတိၢ်န့ၢ်ဒ်သိးသုကမၤအီၤ, ဒ်သိးတၢ်ကဂ့ၤထီၣ်လၢနဂီၢ်, ဒီးဒ်သိးသုကအါထီၣ်ဒိၣ်ဒိၣ်ကလဲာ်, ဒ်ယွၤနပၢ်တဖၣ်အကစၢ်စံးပာ်နၤအသိး, လၢကီၢ်ပူၤ, လၢအယွၤဝဲ, ဒီးတၢ်နုၢ်ထံဒီးကနဲစီလီၤ. ကနၣ်တက့ၢ်, အံၣ်စရ့လးဧၢ, ယွၤပကစၢ်န့ၣ် မ့ၢ်ယွၤတဂၤဃီလီၤ. ဒီးနဘၣ်အဲၣ်ယွၤနကစၢ်လၢနသူၣ်ကံၢ်သးလဲ, ဒီးနသးဒီဖျၢၣ်ညါ, ဒီးနဂံၢ်နဘါခဲလၢာ်လီၤ. ခံတီၤတတီၤန့ၣ် ဖျါဝဲဒၣ်ဖဲ လံာ်ယိၤၡူအဆၢဒိၣ် 4 အဆၢဖိ 21 တုၤလၢ 24 န့ၣ်လီၤ. လံာ်ယိၤၡူအဆၢဒိၣ် 4 အဆၢဖိ 21 တုၤလၢ 24 န့ၣ်လီၤ. ဒီးကတိၤတၢ်ဒီးပှၤအံၣ်စရ့လးဖိ, ဒီးစံးဝဲဒၣ်, တုၤသုဖိသုလံၤကသံကွၢ်အပၢ်ခဲကိာ်ဒီး စံး, လၢၢ်တဖၣ်အံၤမ့ၢ်ဒ်လဲၣ်န့ၣ်ဒီး, သုဘၣ်ဘိးဘၣ်သ့ၣ်ညါသုဖိသုလံၤ, ဒီးစံးအံၣ်စရ့လး, ဟဲခီဂာ်ယၤဒ့ၣ်အံၤလၢခိလီၤ. အဂ့ၢ်ဒ်အံၤ, ယွၤသုကစၢ်မၤလီၤသံကွံာ်ယၤဒ့ၣ်အထံလၢသုမဲာ်ညါ, တုၤသုခီဂာ်တၢ်, ဒ်ယွၤသုကစၢ်မၤပီၣ်လဲၣ်ဆှဲးအသိးန့ၣ်, လၢအမၤလီၤသံကွံာ်လၢပမဲာ်ညါတုၤပခီဂာ်ကွံာ်, ဒ်သိးပှၤဟီၣ်ခိၣ်ဖိခဲလၢာ်ကသ့ၣ်ညါ ယွၤအစုအဂ့ၢ်အကျိၤလၢအဆူၣ်ဝဲ, ဒီးဒ်သိးသုကပျံၤယွၤသုကစၢ်ကိးမုၢ်နံၤမုၢ်နၤဒဲးလီၤ. ဒီးအကတၢၢ်တတီၤန့ၣ်မ့ၢ်ဝဲဒၣ် 1 ကရံၣ်သူးအဆၢဒိၣ် 15 အဆၢဖိ 58, 1 ကရံၣ်သူးအဆၢဒိၣ် 15 အဆၢဖိ 58. မၤသးဒ်န့ၣ်ဒီး, ပုၢ်သ့ၣ်ဝဲၢ်သ့ၣ်ဧၢ, ပုၢ်သ့ၣ်ဝဲၢ်သ့ၣ်လၢယအဲၣ်အီၤသ့ၣ်ဧၢ, မ့ၢ်သုသ့ၣ်ညါလၢ သုမၤတၢ်လၢကစၢ်အပူၤန့ၣ် တမ့ၢ်ဘၣ်တၢ်ကလီကလီဘၣ်သတးဒီး, မ်သုအိၣ်စံာ်အိၣ်ကျၢၤ, အိၣ်ဂၢၢ်အိၣ်ခၢၣ်, ဒီးမၤတၢ်အါအါဂီၢ်ဂီၢ်လၢကစၢ်အတၢ်မၤတထံၣ်ဃီတက့ၢ်. မ်ယွၤဆိၣ်ဂ့ၤအကလုၢ်ကထါ ဒီးဆိၣ်ဂ့ၤကိးဂၤဒဲးန့ၣ်တက့ၢ်. ဒီးခဲအံၤတၢ်ဘျုးဒိၣ်မးန့ၣ်လီၤ. မုၢ်ဆါနၣ်ရံၣ်အံၤ ပှၤလၢကလုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါန့ၣ် မ့ၢ်ဝဲဒၣ် ပမိၢ်သရၣ်မုၣ် Doctor နီၢ်ဖဲပလဲန့ၣ်လီၤ. အမိၢ်န့ၣ်မ့ၢ်မိၢ်တဂၤလၢသိၣ်လိတၢ်လၢပကၠိစီဆှံ, ဒ်သရၣ်မုၣ်သိၣ်လိတၢ်လၢတၢ်သူၣ်ဝံၣ်သးဆၢတကပၤဝဲၤကျိၤစ့ၢ်ကီးန့ၣ်လီၤ. အခဲအံၤတၢ်ဆၢကတီၢ်လၢအိၣ်လီၤတဲာ်သ့ၣ်တဖၣ်အးလီၤလၢအစုပူၤန့ၣ်လီၤ. မ်ပကအိးထီၣ်ပသးအတြဲၤ ဒီးဒိကနၣ်သကိးတက့ၢ်. တၢ်ဘျုး. နံၤလၢအဂ့ၤကိးဂၤဒဲး, ကစၢ်ယွၤအဘျုးအဖှိၣ်သတးဒီးပထံၣ်လီၤဘၣ်ပသးဒ်အံၤ လၢတၢ်သဘျ့အပူၤ, ဒီးပဟဲသုးဘူးပသးဆူကစၢ်ယွၤအမဲာ်ညါ, ပကမၤလိဟံးန့ၢ်အါထီၣ်ယွၤအကလုၢ်ကထါန့ၣ်လီၤ. ဒ်မ့ၢ်ပနၢ်ဟူတ့ၢ်လံအသိးမ့ၢ်ဝဲဒၣ် MIT Day တချုးနံၣ်အသီအဝဲအံၤန့ၣ်န့ၣ် ကၠိစးထီၣ်တဘျီဃီန့ၣ် လါ January program ကၠိစီဆှံလၢမ့ၢ်ဝဲဒၣ်မိၢ်ကၠိစီဆှံ KBTS သုးကျဲၤဝဲဒၣ်လၢတနွံတဘျီ သရၣ်သရၣ်မုၣ်သ့ၣ်တဖၣ် ကမၤသကိးဟံးန့ၢ်သကိးမူဒါခွဲးယာ်လၢတၢ်ဟ့ၣ်တၢ်ကစီၣ်အဂီၢ်အခါ, ယဒိးန့ၢ်လံာ်န့ၣ် ယမၤန့ၢ်ဝဲဒၣ်လၢ MIT Sunday လၢအမ့ၢ်ဝဲဒၣ်တနံၤညါအံၤဘၣ်နီၤ. ဒီးအဝဲကွဲးတခါလၢယမံၤဒီးအကပၤန့ၣ် MIT Day အဃိသတးဒီးယသ့ၣ်ညါလၢ ယကဘၣ်ဟဲကဲဝဲဒၣ်ခၢၣ်စး ဖဲယမိၢ်ကၠိစီဆှံလၢအမ့ၢ် MIT ဒ်ယမ့ၢ်တ့ၢ်ပှၤထီၣ်တၢ်မၤလိ M.Div လၢ MIT အဃိသတးဒီး အဝဲသ့ၣ်ကိးလီၤယၤ လၢ phone ဒီးတဲယၤလၢ နကလဲၤန့ၢ်ပှၤတနံၤညါအံၤ MIT Sunday ဧါ. ဒီးယတဲအီၤသရၣ်မုၣ်, သုတၢ်န့ၣ်ဘၣ်လၢသၢနွံတနွံတမ့ၢ်ဧါ. ဒီးအဝဲတဲမ့ၢ်, အဃိသတးဒီးယကၠိန့ၣ် ဟ့ၣ်ယၤအခွဲးယာ်လၢယကဘၣ်ဟ့ၣ်တၢ်ကစီၣ်လၢ KBTS တၢ်ဘါအကတီၢ် မ့ၢ်သ့ဒီး သူၣ်ယၤလၢတၢ်ဆၢကတီၢ်အဂၤတတီၤဒီး ယကလဲၤန့ၢ်ကၠိခၢၣ်စးလၢတၢ်လီၢ်အဂၤ, ယတဲအီၤဒ်န့ၣ်ဒီး အသ့ၣ်ပာ်ယၤလၢခဲတနွံ, ဘၣ်ဆၣ် တၢ်ဘါယွၤသရိာ် တၢ်အိၣ်ဖှိၣ်လၢယဘၣ်လဲၤတဖုတဲဝဲဒၣ်လၢ ခဲကတနွံတမ့ၢ်ဘၣ်လၢဟဲလၢ ပတၢ်စံးဘျုးစံးဖှိၣ် သးတၢ်ဘါအနံၤလၢလါ October 19 သီမ့ၢ်နီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ကစၢ်ယွၤအဘျုးအဖှိၣ်သတး ယဆၢထၢၣ်ဘၣ်ဖဲအံၤ ဒ်အမ့ၢ်ဝဲဒၣ် MIT ကၠိဖိလီၢ်လံၤတဂၤ လၢအဖီၣ်ထီၣ်ဘၣ်မူဒါခွဲးယာ်လၢကၠိအတၢ်ကစီၣ်အဂီၢ်န့ၣ်လီၤ. တၢ်ကစီၣ်လၢယကကတဲာ်ကတီၢ်ယသးန့ၣ် ကအိၣ်ဝဲဒၣ်ခံပတီၢ်မ့ၢ်နီၤ. တၢတပတီၢ်န့ၣ် ယသးအိၣ်ဒုးသ့ၣ်ညါဘၣ် MIT ကၠိအဂ့ၢ်အဝီ ဘၣ်ထွဲဒီးတၢ်ဆၢဂ့ၤဆၢဝါဒီးတၢ်ကစီၣ် ပိာ်ထွဲထီၣ်သးခံလၢအဝဲသ့ၣ်ဟ့ၣ်ပှၤလၢပကမၤသကိးတၢ်လၢ ပကဆိကမိၣ်သကိးတၢ်လၢသးတဖျၢၣ်ဃီန့ၣ်လီၤ. MIT န့ၣ် ဒ်ပသ့ၣ်ညါအသိးမ့ၢ်ဝဲဒၣ် Myanmar Institute of Theology ဒီးအဝဲအတၢ်ပရၢ ဒီးတနံၤညါအံၤန့ၣ်မ့ၢ်ဝဲဒၣ် နံၣ်တနံၣ် လါ September သၢနွံတနွံအိၣ်ဘှံးနံၤန့ၣ် အဝဲသ့ၣ်ပာ်သူၣ်ပာ်သးဝဲဒၣ်လၢအမ့ၢ်ဝဲဒၣ် MIT Day ဒီးတဲဖျါဝဲဒၣ်န့ၣ်လီၤ. တနံၤညါအံၤ မိၢ်ကၠိစီဆှံတဖျၢၣ်အံၤ အတၢ်ကစီၣ် တၢ်ဂ့ၢ်မိၢ်ပှၢ်မ့ၢ်ဝဲဒၣ် Examining the Past, Engaging the Present and Empowering the Future Generation အဃိသတးဒီးပသ့ၣ်ညါဘၣ်လၢ ပမ့ၢ်တဲက့ၤလၢပယီၤကျိာ်ဒ်သိးအဝဲသ့ၣ်ကွဲးန့ၣ် တဲဝဲဒၣ်လၢ အတိတ်ကိုသုံးသပ် ပစ္စုပ္ပန်၌ရှင်သန် အနာဂတ်မျိုးဆက်ကိုမြှင့်တင် အဝဲန့ၣ်မ့ၢ်ဝဲဒၣ်ပသရၣ်မုၣ်ကၠိခိၣ်ဒိၣ် Doctor နီၢ်အဲၣ်တၢ်ဂ့ၢ် အတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် 2024 နံၣ် ပတုၤလၢ 2025 နံၣ်အတီၢ်ပူၤ တၢ်ဖံးတၢ်မၤလၢအဝဲသ့ၣ်မၤတ့ၢ်ဝဲဒၣ်န့ၣ် ယသးအိၣ်ပာ်ဖျါဒ်န့ၣ်လီၤ. တၢ်ကွဲးအသးလၢပယီၤကျိာ်အသး ယကဖးပၠးန့ၢ်သုတစဲးလၢပယီၤကျိာ်န့ၣ်လီၤ. မြန်မာနိုင်ငံ တမူးတက္ကသိုလ်မှ ခရစ်တော်၏နာမတော်၌ နွေးထွေးစွာ နှုတ်ခွန်းဆက်သအပ်ပါသည်။ လက်ရှိအခြေအနေတွင် ကြုံတွေ့ရသော အခက်အခဲနှင့် စိန်ခေါ်ချက်များစွာထဲက ကျောင်းတော်ကြီးကို ကောင်းကြီးပေး၍ အသုံးပြုတော်မူသော ဘုရားသခင်၏ ကျေးဇူးတော်ကို ချီးမွမ်းပါသည်။ ရှေ့ဆက်မည့် အနာဂတ်လမ်းတွင်လည်း ဘုရားသခင် ဆက်လက်၍ ပို့ဆောင်လမ်းပြ ပို့ဆောင်ရန် ဆုတောင်းပါသည်။ မြန်မာနိုင်ငံနှင့် နိုင်ငံတကာရှိ အသင်းတော်များထံ မြန်မာနိုင်ငံ တမူးတက္ကသိုလ်၏ 2024 ဇွန်လမှ 2025 ဇွန်လ အစီရင်ခံစာအား အောက်ပါအတိုင်း ဖော်ပြအပ်ပါသည်ဒီး အဝဲတဲဖျါဝဲဒၣ်တခါတခါန့ၣ် တၢတခါန့ၣ် 2024 2025 လါ September မငါကဘီနီၤ 25 21 သီအခါန့ၣ် အဝဲသ့ၣ်မၤဝဲဒၣ် ပတဲလၢပသ့ၣ်ပနၢ်ပၢၢ်အါလၢ BARS ဘၣ်နီၤ BARS တၢ်နုာ်လီၤတၢ်ဒိးစဲးလၢတၢ်လီၢ်သၢတီၤ MIT ပိခရဲဒီး ကီၢ်တကူၣ်လံာ်စီဆှံကၠိအလီၢ်, ဒီးဖဲန့ၣ်န့ၣ် ပှၤဟဲနုာ်လီၤဝဲဒၣ်အိၣ်ဝဲဒၣ် 368 Master Program န့ၣ် 181 ဂၤအခါန့ၣ် အဝဲသ့ၣ်ထၢန့ၢ်ဝဲဒၣ် ဒီးဖျိထီၣ်ကၠိဖိဖျိထီၣ်ဝဲဒၣ်လၢကနုာ်လီၤတၢ်မၤလိအဂီၢ်န့ၣ် interview ဒီး တၢ်ကွဲးဘၣ်နီၤ တၢ်ဒိးစဲးန့ၣ် အဝဲသ့ၣ်ဒိးန့ၢ်ဝဲဒၣ် 277 ဂၤဒီး Master န့ၣ် 95 ဂၤန့ၣ်လီၤ. ဒ်ပသ့ၣ်ညါအသိး BARS န့ၣ် အိးထီၣ်ဝဲဒၣ် ဒီးအဝဲသ့ၣ်အိၣ်ဝဲဒၣ်လၢတၢ်မၤလိမၤဒိးအခဲအံၤန့ၣ်လီၤ. ဒီး 2024 နံၣ် လါ November 2 သီန့ၣ် Faith, Hope, Love Chapel န့ၣ် BARS အတၢ်မၤလိ ဖျိထီၣ်ဝဲဒၣ် ပှၤအိၣ်ခဲလၢာ်ခဲဆ့ 210 ဂၤန့ၣ်လီၤ. မ့မ့ၢ်ပမ့ၢ်ကွၢ်က့ၤလၢလံာ်စီဆှံအတၢ်မၤလိတခီန့ၣ် အဝဲသ့ၣ်မၤဝဲဒၣ်လၢတၢ်နုာ်လီၤတၢ်ဒိးစဲးန့ၣ် လါ 2025 လါ January 24, 25 သီဖဲန့ၣ်န့ၣ် ပှၤနုာ်လီၤဒိးစဲးအိၣ် 151 ဂၤ, ဒီးခဲလၢာ်ခဲဆ့န့ၣ် 122 ဂၤနုာ်လီၤမၤလိတၢ်န့ၣ်လီၤ. တၢ်မၤလိသ့ၣ်တဖၣ်အိၣ်အါမး, ဒီးမငါကတၢ်မၤလိ 2025 နံၣ် လါမၢ်ၡး 8 သီန့ၣ် တၢ်ပျၢ်ကၠိ ပှၤဖျိထီၣ်အိၣ်ဝဲဒၣ် 134 ဂၤ, မ့မ့ၢ်လၢ BARS န့ၣ် အတၢ်မၤလိသ့ၣ်တဖၣ်န့ၣ် အခဲအံၤဒုးတဝံၤဒံးဘၣ်နီၤ, ကဖျိဝဲဒၣ်အဂီၢ်န့ၣ် အဝဲသ့ၣ်အိၣ်ဒံးဒၣ်လၢတၢ်မၤလိမၤဒိးအဂီၢ်န့ၣ်လီၤ. တၢ်ခိၣ်ခါတၢ်မၤလိန့ၣ် လံာ်ဧ့ၤဘြံၤ, လံာ်ဟ့းလ့းသး, ဒီး Essential IT, Skill for Beginners, Gender Study သ့ၣ်တဖၣ် အဝဲသ့ၣ်မၤဝဲဒၣ်လၢ တၢ်မၤလိလၢတၢ်ခိၣ်ခါဒီးပှၤဟဲထီၣ်ဝဲဒၣ် 120 န့ၣ်လီၤ. တကးဒံးဘၣ်အိၣ်ဒီးတၢ်မၤလိသ့ၣ်တဖၣ်လၢ Institute of Myanmar Graduate Studies Program အဝဲန့ၣ်န့ၣ် ပကၠိဖိမုၣ်ခွါသ့ၣ်တဖၣ် အဝဲသ့ၣ်မၤလိဝဲဒၣ်ပေါ့နော်, စးလီၤမၤနုာ်လီၤဝဲဒၣ်, ဒီး 2025 ဂၤ March လါ 8 သီအခါန့ၣ် ပှၤဖျိထီၣ် PhD အတၢ်ရဲၣ်တၢ်ကျဲၤန့ၣ် ယဲၢ်ဂၤအကျါ ပဝဲ KBTS မိၢ်သရၣ်မုၣ်သၢဂၤ ဖျိဝဲဒၣ်လၢတၢ်လၤတၢ်ကပီၤဖးဒိၣ်န့ၣ် မ့ၢ်ပတၢ်သူၣ်ခုသးခု ဒီးပာ်ဖျါထီၣ်န့ၣ်လီၤ. တကးဒံးဘၣ်အိၣ်ဒီး D.Min ဒီး Theological Program တခါဘၣ်တခါ အဝဲသ့ၣ်စးထီၣ်ဝဲဒၣ်, ဒီးတနံၤညါအံၤန့ၣ် ကၠိဖိမုၣ်ခွါခဲလၢာ်ခဲဆ့ ဘါစအီၤ လံာ်စီဆှံအသနၢၣ်အီၤန့ၣ် အိၣ်ဝဲဒၣ် 1413 ဂၤန့ၣ်လီၤ. ပှၤလၢအသိၣ်လိတၢ်သရၣ်သရၣ်မုၣ်ခဲလၢာ်ခဲဆ့န့ၣ် အိၣ်ဝဲဒၣ်လၢခီဖးဒီး အလၢအပှဲၤပေါ့နော်, အလၢအပှဲၤသရၣ်သရၣ်မုၣ်သ့ၣ်တဖၣ် ဒီးခီဖးသရၣ်သရၣ်မုၣ်သ့ၣ်တဖၣ် ဘၣ်မၤသကိးတၢ်လၢတၢ်မၤလိမၤဒိးအဂီၢ်န့ၣ်လီၤ. တနံၤညါအံၤန့ၣ် ဒ်ယပာ်ဖျါတ့ၢ်လံအသိး မ့ၢ်ဝဲဒၣ် MIT Day ဒီးလၢ MIT န့ၣ် မၤဝဲဒၣ်တၢ်ထုကဖၣ်အမုၢ်နံၤ ဒီး MIT ကၠိဖိလီၢ်လံၤအမုၢ်နံၤ အါတက့ၢ်အဝဲသ့ၣ်မၤဝဲဒၣ်လၢ July လါ တမၤစကၢ်န့ၣ်န့ၣ်လီၤ. တနံၤညါအံၤန့ၣ် အဝဲသ့ၣ်စးထီၣ် မငါကၢၢ်န့ၣ် စးထီၣ်အိးထီၣ်ဝဲဒၣ် Cherish Care and Counseling Center စးလီၤဝဲဒၣ်, ဒီးအိၣ်ဃုာ်ဒီး Christmas အတၢ်ရဲၣ်တၢ်ကျဲၤ, ဒီးအိၣ်ဃုာ်ဒီး ကၠိဖိလီၢ်လံၤအတၢ်ထံၣ်လိာ်အသးဒီးတၢ်မၤလၤကပီၤ အဂ့ၢ်အဝီသ့ၣ်တဖၣ်န့ၣ်လီၤ. မၤဝဲဒၣ်ကမ္ဘာ့ကျန်းမာရေးထိန်းသိမ်း ကမ္ဘာ့ပတ်ဝန်းကျင်ထိန်းသိမ်းရေးနေ့ လၢအဝဲသ့ၣ်မၤဝဲဒၣ်, တကးဒံးဘၣ် ဘၣ်ထွဲဒီးကရူၢ်ကရၢ ပတဲလၢလီၢ်ကဝီၤဝးဝးန့ၣ် တၢ်ဖံးတၢ်မၤသ့ၣ်တဖၣ် အဝဲသ့ၣ်မၤဝဲဒၣ်ဒီး တိာ်သူၣ်ပာ်သးဝဲဒၣ်န့ၣ် Uda Judson University ပေါ့နော်, အဝဲသ့ၣ်မၤ ဂုာ်ကျဲးစၢးဝဲဒၣ် မၤဝဲဒၣ်လၢမၤသကိးတၢ်လၢ MBC န့ၣ်လီၤ. Research Center အိၣ်ဝဲဒၣ်အသိး Research Project သ့ၣ်တဖၣ် Integrated Scholarship Project သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. မ့မ့ၢ်လၢ Research Center န့ၣ် Judson Research Center, Peace Study Center, Gender Study Center ဒီးတနံၤညါအံၤန့ၣ် ပသ့ၣ်ညါအါထီၣ်ဝဲလၢ Care and Counseling Center စံလွံၢ်ဖျၢၣ်ပေါ့နော်, အဝဲန့ၣ်အိၣ်ဝဲဒၣ်လၢဘၣ်ထွဲဒီးသး အတၢ်အိၣ်မူအိၣ်ဂဲၤ တဂၤပှၤမ့ၢ်ဂ့ၤ, ဒီမိၢ်ဝၤမ့ၢ်ဂ့ၤ, ဟံၣ်ဖိဃီဖိမ့ၢ်ဂ့ၤ, ဘၣ်ထွဲဒီးတၢ်ဂ့ၢ်သ့ၣ်တဖၣ်န့ၣ် အဝဲသ့ၣ်မၤအါထီၣ်ဝဲဒၣ်ပှၤဟ့ၣ်ကူၣ်တၢ် ပှၤကူၣ်လိာ်တၢ် တၢ်မၤလိသ့ၣ်တဖၣ်န့ၣ်လီၤ. လီၤလီၤဆီဆီ MIT အိးထီၣ်ဝဲဒၣ် MIT Campus တၢ်ဆါဟံၣ်ဖိပေါ့နော်, တၢ်ဟ့ၣ် တၢ်ကွၢ်ထွဲပှၤဆူးပှၤဆါအလီၢ်န့ၣ် အဝဲသ့ၣ်မၤဝဲဒၣ်အထွေထွေန့ၣ် စိတ်ကျန်းမာရေးအတွက် MIT ဆေးခန်း န့ၣ် စးထီၣ်ဝဲလၢ 2025 January လါ 8 သီန့ၣ် အဝဲသ့ၣ်အိးထီၣ်ဝဲဒၣ်န့ၣ်လီၤ. ဘၣ်ထွဲဒီးသရၣ်သရၣ်မုၣ်သ့ၣ်တဖၣ်န့ၣ် ကၠိခိၣ်ကၠိနၢ်သ့ၣ်တဖၣ် ကၠိခိၣ်စၢၣ်ဒီး alumni တၢ်မၤလိ ပှၤမၤလိတၢ်ဖိ ဒီးကၠိဖိလီၢ်လံၤကရူၢ်ကရၢသ့ၣ်တဖၣ် အသ့ၣ် တဘျီဘၣ်တဘျီအခွဲးယာ်အသိး ဘၣ်လဲၤလၢကီၢ်ချၢမ့ၢ်ဂ့ၤ ကီၢ်ပူၤမ့ၢ်ဂ့ၤ ဘၣ်ဟးထံၣ်လိာ်သးဒီးရ့လိာ်မုာ်လိာ်သးတၢ်ဖံးတၢ်မၤအဂီၢ်န့ၣ်လီၤ. အဒိၣ်ကတၢၢ်လၢယဒိးပာ်ဖျါထီၣ်န့ၣ် MOU အဝဲဆဲးလီၤဝဲဒၣ်န့ၣ် မ့ၢ်ဝဲဒၣ်ပသရၣ်မုၣ်ကၠိခိၣ်ဒိၣ် သရၣ်မုၣ် Doctor နီၢ်အဲၣ်တၢ်ဂ့ၢ် ဒီးမ့ၢ်တ့ၢ်ဝဲဒၣ်ပမိၢ်သရၣ်မုၣ် လၢအမၤတ့ၢ်ကၠိခိၣ် သရၣ်မုၣ် Doctor Anna မ့ၢ်စ့ဖးခံဂၤ, သရၣ်မုၣ် Doctor Anna မ့ၢ်စ့ဖးဒိၣ် အဝဲအိၣ်ဝဲဒၣ်လၢ North America အတၢ်ကရၢကရိဟံးန့ၢ်ဝဲဒၣ်မူဒါဝဲဒၣ်လၢ ပှၤလၢဖဲန့ၣ် ကၠိဖိလီၢ်လံၤသ့ၣ်တဖၣ် ဒီးဖဲအံၤ ပသရၣ်မုၣ်သးစၢ် သရၣ်မုၣ်ဒိၣ် သရၣ်မုၣ် Doctor အဲၣ်တၢ်ဂ့ၢ် အဝဲသ့ၣ်ဆဲးလီၤဝဲဒၣ်လၢကမၤသကိးတၢ် လၢလါ 2024 လါ August အခါန့ၣ်လီၤ. တပူၤဂ့ၤတမျိုးအံၤ တနံၤညါအံၤန့ၣ် ယပာ်ဖျါတၢ်န့ၣ် တမ့ၢ်အလၢအပှဲၤခဲလၢာ်ခဲဆ့ဘၣ်, ဒ်ပအဂ့ၢ်အိၣ်လၢပကဘၣ်သ့ၣ်ညါအသိးယပာ်ဖျါန့ၣ်လီၤ. ခဲအံၤန့ၣ် ပှၤလၢအသိၣ်လိတၢ်လၢသရၣ်သရၣ်မုၣ် တၢ်ဆၢကတီၢ်အလၢအပှဲၤန့ၣ်ဘၣ်နီၤ, အဝဲန့ၣ်န့ၣ် full time သရၣ်မုၣ်သ့ၣ်တဖၣ်အိၣ်ဝဲဒၣ် 57 ဂၤ, လၢလံာ်စီဆှံတကပၤ 32 ဂၤဒီး lab နီၤ PASS တကပၤန့ၣ် 25 ဂၤန့ၣ်လီၤ. ဒီး part time ခီဖးသရၣ်မုၣ်သ့ၣ်တဖၣ်အိၣ်လွံၢ်ဂၤ, မ့မ့ၢ်လၢ liberal arts program အဂီၢ်န့ၣ် အိၣ်ဝဲဒၣ် 100 ဃၣ်ဃၣ်န့ၣ်လီၤ. ပှၤမၤသကိးတၢ်အိၣ် 44 ဂၤ မ့ၢ်ဝဲဒၣ်တၢ်ဖံးတၢ်မၤလၢပပာ်ဖျါဝဲန့ၣ်န့ၣ်လီၤ. ဒ်သိးပကသ့ၣ်ညါအဂီၢ်န့ၣ် သရၣ်မုၣ်နီၢ်မူခိၣ်ဖီ အဝဲန့ၣ်မ့ၢ်ဝဲဒၣ်ပပၢ်သရၣ်ဒိၣ် Doctor ပတဲသ့လံနီၤ မၤပှဲၤကၠံအမၢၣ် အဝဲကဲထီၣ်ဘၣ်ဝဲဒၣ် Caris Care and Counseling Center Director လၢ 2024 န့ၣ် လါ 16 ပတုၤလၢ 2020 October 19 သီတုၤလၢ 2028 September 18 အဝဲန့ၣ်န့ၣ် မ့ၢ်ဝဲဒၣ်တၢ်မၤအလီၢ်ကဝီၤတဘၢန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တၢ်တိာ်ပာ် ဒီးတၢ်မၤ တၢ်ကမၣ်ဝဲဒၣ်လၢခါဆူညါန့ၣ် တိာ်ပာ်ဝဲဒၣ်တၢ်အါကံ လၢ liberal arts ကမ့ၢ်ဝဲဒၣ် 25 နံၣ်အနံၣ်သးခု Jubilee အဝဲန့ၣ်န့ၣ် ကမၤဝဲဒၣ်လၢ 2025 လါ November အခါန့ၣ်လီၤ. ဒီးအဝဲသ့ၣ် မ့ၢ်လၢ Silver University ဝံၤလံအဃိသတးဒီး အဝဲသ့ၣ်ကသူၣ်လီၤအသး ဒီးကပာ်အါထီၣ်ဝဲဒၣ် Center for Multidisciplinary Advancement CMDA Center အသီတခါန့ၣ် ကမၤဝဲဒၣ်, ဒီး ခံကွၢ်စိကွၢ်က့ၤတၢ်ဖံးတၢ်မၤသ့ၣ်တဖၣ်ဒီးကလဲၤထီၣ်ဝဲဒၣ်, ဒီးတၢ်တိာ်ပာ်တခီန့ၣ် ယသးအိၣ်ပာ်ဖျါဝဲဒၣ်လၢ နံၣ် 100 ကပှဲၤဝဲဒၣ်လၢ 2027 နံၣ်န့ၣ်လီၤ. 1927 ယတၢ်နၢ်ပၢၢ်မ့ၢ်တကပၤန့ၣ် ပဘိသရၣ်ဒိၣ် ဆံမီၣ် အတၢ်မၤသကိးတၢ်အပူၤ ကၠိခိၣ်ကၠိနၢ်သ့ၣ်တဖၣ် 2027 ခဲကနံၣ်န့ၣ် ကပှဲၤဝဲဒၣ်အနံၣ် 100 သ့ၣ်တဖၣ်အကျါ တၢ်လၢယဒိးပာ်ဖျါန့ၣ် အဝဲသ့ၣ်တိာ်သူၣ်ပာ်သးဝဲဒၣ်လၢ ကဒိးန့ၢ်ဝဲဒၣ် ပှၤမၤလိတၢ်ဖိအဂၤ 3000 တနံၤဘၣ်တနံၤအဂီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်လၢယသးအိၣ်ပာ်ဖျါဒီး သရၣ်မုၣ်နီၢ်အဲၣ်တၢ်ဂ့ၤ စံးဘျုးဝဲဒၣ်ပဝဲသ့ၣ်ကိးဂၤဒဲး မ့ၢ်ကပထၢတၢ်မၤဘူၣ်ဒၣ်လဲာ် တၢ်မၤဘူၣ်မၤတီၢ်အဝဲန့ၣ်န့ၣ် ခီဖျိပ KBTS ဟံၣ်ဖိဃီဖိဒူၣ်ဖိထၢဖိလၢအဘူၣ်တၢ်ဘါတၢ်အခဲအံၤ ပကဟ့ၣ်ဒီးမၤသကိးတၢ် တၢ်ထုကဖၣ်ကဆီၣ်ထွဲအဝဲသ့ၣ်ဒီး မ့ၢ်ဝဲဒၣ်လၢ ကၠိဖိလီၢ်လံၤသ့ၣ်တဖၣ် ကသူၣ်ခုသးခုမၤသကိးတၢ်န့ၣ်မ့ၢ်တၢ်ပာ်ဖျါန့ၣ်လီၤ. အခဲအံၤန့ၣ် ပကလဲၤဆူတၢ်ကစီၣ်န့ၣ်လီၤ. တၢ်ကစီၣ်ဒ်သိးမ့ၢ်ကယပာ်ဖျါအသိး, ဒီးယသးအိၣ်ဆိကမိၣ်ထီၣ်ဝဲဒၣ်ဒ်အံၤလီၤ. တၢ်ဂ့ၢ်ကအိၣ်ဝဲဒၣ်သၢခါ လၢပကဆိကမိၣ်သကိး. အဆိကတၢၢ်တခါန့ၣ် ဒ်တနံၤညါအံၤ မီထိၣ်ပာ်ဖျါဝဲဒၣ်အသိး, ခံကွၢ်စိကွၢ်က့ၤတၢ်လဲၤခီဖျိလၢအပူၤကွံာ်တဖၣ်ဘၣ်နီၤ. တၢတခါန့ၣ် ကမ့ၢ်ဝဲဒၣ် ခံကွၢ်စိကွၢ်က့ၤတၢ်လဲၤခီဖျိလၢအပူၤကွံာ်တဖၣ်လီၤ. ဖဲယတဲဒ်န့ၣ်အခါ ယသ့ၣ်နီၣ်ဘၣ် အဝဲသ့ၣ်တဲဝဲဒၣ်လၢ liberal arts program ကမၤဝဲဒၣ် 25 နံၣ်အနံၣ်သးခုအဝဲန့ၣ်န့ၣ် ယသ့ၣ်နီၣ်သရၣ်မုၣ် Doctor Anna May စ့ဖးန့ၣ်မ့ၢ်ဒၣ်ယသရၣ်မုၣ်လီၤ. အဝဲမ့ၢ်ပှၤတဂၤလၢ ဟ့ၣ်ဂံၢ်ဟ့ၣ်ဘါယၤဘၣ်နီၤ. ဖဲယမၤလိတၢ်လၢတၢ်သူၣ်ဝံၣ်သးဆၢဝံၤယဲက့ၤခါန့ၣ် အဝဲကွဲမုာ်ယၤလၢယကလဲၤသိၣ်လိတၢ်လၢ liberal arts ဒီးပတဲမးလၢ BAS first batch ဘၣ်နီၤ. သၢနံၣ်တနံၣ် အဝဲသ့ၣ်ဘၣ်ဟံးန့ၢ် music, language န့ၣ် နဟံးန့ၢ် minor ဒီးပှၤတနီၤဟဲတုၤလၢယအိၣ်ဘၣ်နီၤ, ဟံးန့ၢ်ဝဲဒၣ် music. ဒီးယမ့ၢ်ခံကွၢ်စိကွၢ်က့ၤတၢ်ဂ့ၢ်လၢအလဲၤပူၤကွံာ်တဖၣ်န့ၣ် ယသးအိၣ်ပာ်ဖျါထီၣ်ဝဲဒၣ်လၢ ကၠိဖိလၢဟဲတုၤလၢယအိၣ်န့ၣ် အိၣ် 30 ဘျဲၣ် ကိးဂၤဒဲးတဖျိကၠိဘၣ်. အဂ့ၢ်ဒ်လဲၣ်, attendance တပှဲၤအဃိသတးဘၣ်နီၤ. ဘၣ်ဆၣ် life changing မၤန့ၢ်ဝဲဒၣ်ခံဂၤလီၤတံၢ်လီၤဆဲး, အဝဲသ့ၣ်န့ၣ် ဟံးန့ၢ်ဝဲဒၣ် image ဘၣ်နီၤ, ဒီးဟဲတုၤဝဲဒၣ် minor န့ၣ် တဟံးန့ၢ်တၢ်အဂၤဘၣ်, ဟဲဟံးန့ၢ် music ခါန့ၣ် ယကၠိဖိမုၣ်ဖိခံဂၤ အဝဲသ့ၣ်ဆီတလဲက့ၤ အတၢ်တိာ်ပာ် အတၢ်အိၣ်မူ အတၢ် professional အဝဲသ့ၣ်ဃ့ၢ်က့ၤလၢ music တကပၤ ဒီးယပာ်ကဖၢလၢယသးလၢကစၢ်ယွၤဆိၣ်ဂ့ၤပှၤလၢ ပမၤလိဘၣ်တၢ်ဒ်န့ၣ်ဒီး ကၠိဖိခံဂၤအံၤ ကဲထီၣ်သရၣ်မုၣ်ဖးဒိၣ်ခံဂၤ, တဂၤန့ၣ်အိၣ်ဝဲဒၣ်လၢ မြစ်ကြီးနား လံာ်စီဆှံကၠိ, ဒီးတဂၤန့ၣ်အိၣ်ဝဲလၢ ကွတ်ခိုင် လံာ်စီဆှံကၠိ လၢအသိၣ်လိဝဲဒၣ် music လဲၤမၤလိအါထီၣ်တၢ်လၢတၢ်ချၢဘၣ်နီၤ, အဝဲသ့ၣ်လဲၤမၤလိအါထီၣ်လၢ Philippines ဒီးဟဲက့ၤသိၣ်လိဝဲဒၣ်, ဒီးကဲထီၣ်ဝဲဒၣ် တၢ်ဂ့ၢ်တခါအံၤန့ၣ် တၢ်သူၣ်ခုသးခုဘၣ်ယၤဘၣ်နီၤ, တၢ်သူၣ်ခုသးခုဘၣ်ယၤ အဂ့ၢ်ဒ်လဲၣ်, ဖဲန့ၣ်အခါန့ၣ် ယသ့ၣ်နီၣ်က့ၤယသးလၢယမ့ၢ်ကၠိဖိအခါဘၣ်နီၤ, ယထီၣ် M.Div အခါန့ၣ် အဒံးသရၣ်မုၣ် Doctor အဲၣ်ဝါဘၣ်သိၣ်လိပှၤ, တၢ်အိၣ်ဖှိၣ်လၢတၢ် ဘျၢထံတၢ်အိၣ်ဖှိၣ်လၢ ဒီးပအိၣ်ဒၣ်လၢဝ့ၢ်ညါပူၤစ့ၢ် အါတက့ၢ်န့ၣ် ပမၤလိသနာ်မ့ၢ်နီၤ, ပမၤလိသနာ်ဒီးပဒ့သ့သနာ်တစဲး, ဒီးအဒံး Doctor အဲၣ်ဝါအ class ဂီၤန့ၣ် music class, ဒီးပဘၣ်ဟံးန့ၢ် elective, ယတဲအိၣ် music တခါကညီကစီဒီလီၤ, ယဟံးန့ၢ်လီၤ elective လီၤ, ယဟံးန့ၢ်လီၤ elective ဝဲန့ၣ်မး ယသ့ၣ်ညါနီၢ်ကီၢ်စဲကဲလၢ music န့ၣ်တညီဘၣ်, အကတီၢ်ဖဲန့ၣ်ကတည်းက အခဲအံၤဘၣ် ယအိၣ်လၢကၠိဖိလၢအမဲာ်ညါဒီး ယတဲဘၣ်ပီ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 သ့မ့ၢ်နီၤ, အဖဲန့ၣ်အခါန့ၣ် ယကဲကၠိဖိခါလၢစဘၣ် ယဘၣ်ယူၤအီၤလီၤ, ယနၢ်ပၢၢ်လၢကၠိဖိမုၣ်ခွါကိးဂၤဒဲး ကကနၣ်ယတၢ်အုၣ်အသးဝဲအံၤလီၤ. သရၣ်မုၣ်အနီၢ်ကစၢ်ဒၣ်ဝဲတဲပျးပှၤတၢ်ခဲလၢာ်ခဲဆ့တခါတခါဒီး အါတက့ၢ်အီၤန့ၣ် ပဘၣ်မၤလၢကလၤဝါကျိာ်ဒီး ပကွၢ်ဒီး ခိၣ်ခိၣ်ခံခံဖဲန့ၣ်ဒီး တၢ်ဒိးစဲးဘၣ်လီၤ. တၢ်ဒိးစဲးဘၣ်ဒီး ပမိၢ်သရၣ်မုၣ် Doctor အဲၣ်ဝါဟ့ၣ်လီၤပှၤတၢ်သးဝံၣ် 22 ယုၢ်, တမ့ၢ်ဒ်သိးအခဲအံၤသုစိာ်သၢယုၢ်လွံၢ်ယုၢ်ဖိဘၣ်, သၢယုၢ်လွံၢ်ယုၢ်ဖိဒၣ်အိၣ်သုမဲာ်ညါ, ယစိာ်ယခ့ခါခါန့ၣ် 22 ယုၢ်, ယဘၣ်မၤ soprano, alto, tenor, bass, ဒီးယသကိးမုၣ်အီၤန့ၣ် သရၣ်မုၣ် Cynthia ယ့ၣ်မီၣ်, ပပှဲၤပအိၣ်လၢတၢ်ချၢမ့ၢ်နီၤ, outsider လၢခံဂၤန့ၣ် ယဲယအိၣ်လၢ inside အဝဲအိၣ်လၢအလိၤနီၤ, ပှဲၤပအိၣ်လၢတၢ်ချၢ, ပှဲၤပဟဲလၢ ပဖျိထီၣ် college မးပဟဲနုာ်လီၤ. ပှၤတနီၤနီၤထီၣ် BTh ဒီးထီၣ် MDiv, ပှဲၤပအနံၣ်ဆၢဖိ ပစတၢ်ဖိတမံၤ ပသကိးခံဂၤ, ဒီးအဝဲဒၣ်အခဲအံၤကဲလီၤဝဲဒၣ် Anglican ပှၤဖးဒိၣ်တဂၤဘၣ်နီၤ, ယဲဒုးယဘၣ်သိၣ်လိတၢ်ဖဲန့ၣ် အဝဲဒီးယၤခံဂၤန့ၣ် ပကၠီသကိးလီၤ. အဝဲအကလုၢ်အီၤတသ့န့ၣ်, ယဲယကလုၢ်အီၤ ဒ်စးလၢအဝဲအီၤယမၤန့ၢ်တစဲး, ဘၣ်ဆၣ် do re mi fa ယဖးတဘၣ်, ယဒ့ဒၣ် ABCD လီၤ. do re mi fa တဘၣ်ဒီး 22 ယုၢ်သရၣ်မုၣ်န့ၣ် ပပျံၤသရၣ်မုၣ် ပဘၣ်မၤလီၤတံၢ်လီၤ. ဒီးပကၠီတယုၢ် soprano, alto, tenor, bass ခံယုၢ် သၢယုၢ် 20 အယုၢ်ဘၣ်ဒီး နကၠီဒီးနခိၣ်အီၤဆါလီၤ နဖီၣ်က့ၤတဘၣ်လီၤက့ၤ, ဘၣ်လၢ 21 ယုၢ်ဒီးယတဲ မၤယဲလိာ် တော်ပြီကွာလို့ ဒီပုဒ်ပဲ တစ်ပုဒ်ချန်ထားမယ်ကွာလို့ အဲ့ဒီ 21 ပုဒ်ပဲ ကျက်မယ် အေးတဲ့ တၢ်ခံဂၤဒီး ခံဂၤဘံပာ်ဖှိၣ်လိာ်သးနၢၤတၢ်မး ပအိၣ်ဒၣ်ခံဂၤဒီး ပပာ်ဖှိၣ်လိာ်ဒီးပနၢၤတၢ်ဒီး ပတကၠီန့ၣ်တယုၢ်, ဒီးနလဲၤတုၤလၢသရၣ်မုၣ်မဲာ်ညါ နဖီၣ်လီၤနလံၤဒီး နဘၣ်ဘုၣ်မဲ, ယဘုၣ်လီၤမဲ ဘၣ်လၢအတယုၢ်လၢယကၠီ အတယုၢ်လၢယတကၠီအပျ့ၤန့ၣ် တၢ်လၢယၤန့ၣ် ယကလုၢ်န့ၣ် alto ဘၣ်နီၤ, ယဘၣ်သးဝံၣ် tenor, ယဘုၣ်လိာ်မးလၢ tenor, ယအိၣ်လၢသရၣ်မုၣ်မဲာ်ညါ ယသးဝံၣ်တၢ်, ယသးဝံၣ်ဒၢ, ယသးဝံၣ်, ယသးဝံၣ်, ယတၢ်သးဝံၣ် do re mi fa တထီၣ်လီၤ ယတၢ်လၢ ဝံၤလၢဝံၤအီၤ သရၣ်မုၣ်အဲၣ်ဝါတဲလၢ ဖဲပျဲၢ်နသးဝံၣ်တၢ်ဒ်လဲၣ် နမၤတၢ် န့ၣ်မ့ၢ်တဘၣ်မနုၤလဲၣ်ဘၣ်နီၤ, ကစၢ်ယွၤအဘျုးအဖှိၣ်ဒီး ယတမၤဘၣ် redo ဘၣ်မနုၤ paper အီၤပဘၣ်ကွဲးတခါမး, paper ယဘၣ်ကွဲးတခါစ့ၢ်, တၢ်ဒိးစဲးဖိအဝဲန့ၣ်ပူၤန့ၣ် အိၣ်ယသူၣ်ကနီၤသးကနီၤ အခဲအံၤယတဲဒၣ်ဒီးယခိးကမိၣ်ခူၣ်သး, ယဆိကမိၣ်ထီၣ်က့ၤ ယကဲကၠိဖိခါမးနီၤ, အဃိသတး ပေဖြစ်မှတော့ မကြောက်ရဘူးပေါ့နော်, တူဖြစ်တော့ နထူနဲ့နော်, နပေဖြစ်ခါတော့ နဘၣ်ခိးတၢ်လီၤ, နဘၣ်ခိး နဘၣ်ဂုာ်ကျဲးစၢးပေါ့နော်, အဝဲန့ၣ် တၢ်ခံကွၢ်က့ၤစိးကွၢ်က့ၤ ယတၢ်လဲၤခီဖျိလၢကၠိအတၢ်ဘၣ်ထွဲ, ဒီးအဝဲန့ၣ်န့ၣ်မ့ၢ်ဝဲဒၣ် တၢ်မၤလိဖးဒိၣ်တခါလၢယခါထီၣ်ယခီၣ်တဆီဘၣ်တဆီလၢ ကစၢ်ယွၤအဘျုးအဖှိၣ်ဒီး အခဲအံၤယဆၢထၢၣ်ဘၣ်လၢ music တၢ်မၤလိအမဲာ်ညါပေါ့နော်, do re mi fa ယဖးသ့နါန့ၣ် ယကၠိဖိတစဲးပူၤ ဒီးအဝဲန့ၣ်မ့ၢ်တၢ်ဆိၣ်ဂ့ၤအဃိသတး ဟ့ၣ်ဂံၢ်ဟ့ၣ်ဘါကၠိဖိမုၣ်ခွါကိးဂၤဒဲး, ဒ်သိးယၤလီၤ, ယဟ့ၣ်ဒၣ်သၢယုၢ်လွံၢ်ယုၢ်ဖိန့ၣ် တဘၣ်လဲၤနီၤဖးလီၤ နှစ်ပုဒ်ကျက် တစ်ပုဒ်ကျန် န့ၣ်မ့ၢ်နီၤ, ကကဲလီၤသးပူၤလၢယၤမ့ၢ်နီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်တခါလၢယနီၢ်ကစၢ်ဒၣ်ဝဲတၢ်လဲၤခီဖျိ, မ့မ့ၢ်ပမ့ၢ်ကွၢ်က့ၤလၢ လံာ်စီဆှံအတၢ်မ့ၢ်တၢ်မၢက ပမိၢ်သရၣ်မုၣ်ဖးထီၣ်ဝဲဒၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ်အတၢ်ကီတၢ်ခဲ အတၢ်လဲၤခီဖျိ စီၤယိၤၡူ အတၢ်ကွဲး လၢပတဲလၢလံာ်ယိၤၡူ 4 န့ၣ် ပထံၣ်ဝဲဒၣ်လၢ ပှၤအံၣ်စရ့လးဖိသ့ၣ်တဖၣ် ဖဲက့လကၤ ယရံၤဃိအမုၢ်ထီၣ်လိၤန့ၣ် အဝဲသ့ၣ်ပာ်ထီၣ်ဝဲဒၣ် လၢၢ် 12 ဖျၢၣ်, 12 ဖျၢၣ်ဝဲန့ၣ် တၢ်ဂ့ၢ်တၢ်မနုၤလဲၣ်, ဒ်သိးကသ့ၣ်နီၣ်ထီၣ်ဝဲဒၣ်တၢ်မနုၤလဲၣ်, ကသ့ၣ်နီၣ်ထီၣ်ဝဲဒၣ်လၢတဘျီ အဝဲသ့ၣ်မ့ၢ်ဝဲဒၣ်ကုၢ် ဘၣ်ဟဲဃ့ၢ် အဝဲထွးလီၤဝဲဒၣ်လၢ ကီၢ်အဲၤကူပတူးအခါ, ကီၢ်အဲၤကူပတူး အသုးမုၢ်သုးဘိသ့ၣ်တဖၣ်လုၢ်ဝဲသ့ၣ်, အဝဲသ့ၣ်ဘၣ်ခီဝဲဒၣ်ပီၣ်လဲၣ်အခါန့ၣ်, အဝဲန့ၣ်န့ၣ်မ့ၢ်ဝဲဒၣ် တၢ်ဂ့ၢ်တခါလၢကစၢ်ယွၤအိၣ်ဒီးအဝဲသ့ၣ်န့ၣ် ဖျိဖျါဝဲဒၣ်လၢ ထံပတုာ်သး ခံကပၤ အဝဲသ့ၣ်လဲၤဘၣ်ဒ်သိး အဝဲလဲၤခီဖျိဘၣ်လၢတၢ်ဃ့ထီအဖီခိၣ်လီၤ. တၢ်ဘူၣ်ဘျ့တၢ်မနုၤန့ၣ် ယတဖးဘၣ်မ့ၢ်နီၤ. အဃိသတးဒီးပသ့ၣ်ညါသ့လၢ တၢ်ဃ့ထီထီပူၤလီၤ. ဒီးတုၤလၢဘၣ်ခီမး ကစၢ်ယွၤပျၢ်လီၤက့ၤထံဒီး ထံတခါခံခါပာ်ဖှိၣ်လီၤသ့ၣ်အခါန့ၣ် အဒုၣ်အဒါသ့ၣ်တဖၣ်လီၤမၢ်ဝဲဒၣ်. တၢ်ဝဲန့ၣ်တၢ်သ့ၣ်နီၣ်အဂီၢ်န့ၣ် အဝဲသ့ၣ်ပာ်ထီၣ်ဝဲဒၣ်လၢၢ် 10 ဖျၢၣ်, အဝဲန့ၣ် စိၤခံခါလၢ တမုာ်တခုၣ်ဆၢကတီၢ်ဒၣ်လဲာ်န့ၣ် တၢ်သ့ၣ်နီၣ်ထီၣ်အဝဲန့ၣ်န့ၣ် ကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢ တဘျီန့ၣ် ပဘၣ်ဖှီၣ်ဘၣ်နး, ဘၣ်ကီဘၣ်ခဲ, ဘၣ်ဃ့ၢ်ဝဲဒၣ်, ဘၣ်ဆၣ်သနာ်က့ဒီး ကစၢ်ယွၤအိၣ်ဒီးအဝဲသ့ၣ်န့ၣ် ဒုးသ့ၣ်နီၣ်ဝဲဒၣ်န့ၣ်လီၤ. တၢ်လၢပမ့ၢ်ဘၣ်ကွၢ်လၢကီၢ်အမဲရကၤန့ၣ်မ့ၢ် ကီၢ်ခိၣ် 16 ဂၤတဂၤန့ၣ် ပကိးလၢ Abraham Lincoln မ့ၢ်နီၤ, Abraham Lincoln ပမ့ၢ်လဲၤလၢအထံအကီၢ်ခဲအံၤန့ၣ် ပှၤပာ်ဝဲဒၣ် Lincoln Memorial တၢ်သူၣ်ထီၣ်ဝဲန့ၣ်အိၣ်ဝဲဒၣ်, ဒီးတၢ်သူၣ်ထီၣ်ဝဲန့ၣ် ဘၣ်မနုၤဘၣ်အိၣ်ထီၣ်လဲၣ်. အဝဲန့ၣ်န့ၣ် မ့ၢ်ဝဲဒၣ် Abraham Lincoln မၤတ့ၢ်တၢ်အဂ့ၤကတၢၢ်လၢအထံဖိကီၢ်ဖိလၢန့ၣ် ပတူၢ်က့ၤဝဲဒၣ်ကုၢ်အပှၤလွံၢ်ကကွဲၢ်, ဒုးပူၤဖျဲးက့ၤဝဲဒၣ် ကုၢ်အတၢ်ဂ့ၤတၢ်ဝီ, ဒီးအတၢ်ဖံးတၢ်မၤဝဲန့ၣ် အိၣ်ပတူၢ်က့ၤဝဲဒၣ်, ဒီးပူၤဖျဲးဝဲဒၣ် လွံၢ်ကကွဲၢ်အသတး, စံးဘျုးစံးဖှိၣ်ဝဲဒၣ် Abraham Lincoln ဒီးအဝဲသ့ၣ်ပာ်ဝဲဒၣ် Lincoln Memorial န့ၣ်လီၤ. ယအဲၣ်ဒိး ယသးအိၣ်ပာ်ဖျါဝဲဒၣ်ဒ်န့ၣ်လီၤ. တၢ်မနုၤလဲၣ်, အဝဲန့ၣ်မ့ၢ်ဝဲဒၣ် ဖုမူလၢၢ် Mission Center လၢတၢ်န့ၣ် ဖုဆ့မီၣ် Education Center ဒီး Smith Hall လၢပိာ်ခွါကၠိဒွဲအဂီၢ်န့ၣ်လီၤ. ပိာ်ခွါကၠိဒွဲအဝဲန့ၣ်န့ၣ် မ့ၢ်ဝဲဒၣ် ပ ကၠိခိၣ်မၤတ့ၢ်တၢ်လၢ missionary သရၣ်အကျါ D.A.W. Smith ပမ့ၢ်ကွၢ်လၢပလံာ်ညါ လံာ်သးဝံၣ်ကစၢ်ယွၤညါန့ၣ် အဝဲကွဲးကျိာ်ထံဝဲလၢကညီကျိာ်တဘျုးယုၢ်, ဒီးအဝဲန့ၣ်မ့ၢ်စ့ၢ်ကီး တၢ်တခါလၢပဒုးသ့ၣ်နီၣ်လီၤက့ၤပသး Smith Hall အဝဲန့ၣ်န့ၣ် ကၠိဖိအပိာ်ခွါသ့ၣ်တဖၣ် ဖိခွါသ့ၣ်တဖၣ်လၢဘၣ်အိၣ်ဖဲဒၣ်န့ၣ် သုအိၣ်ဘှီးတၢ်လီၢ်န့ၣ် တမ့ၢ်တၢ်ပိာ် တမ့ၢ်တၢ် နါစိၤနါဃၣ်အလီၢ်ဝဲနီၤ, missionary သရၣ်ဖးဒိၣ်တဂၤ အတၢ်ပနီၣ် သုအိၣ်ဘၣ်အသး အိၣ်စီအိၣ်ဆှံသုသးဖဲန့ၣ် မၤလိတၢ်လီၤတံၢ်လီၤဆဲး ဒ်သိးကၠိခိၣ်ဒိၣ်ကဲတ့ၢ်ဝဲဒၣ် ဒိၣ်ထီၣ်ထီလၢပဂီၢ်န့ၣ်လီၤ. အဃိသတးဒီးဖဲပကွၢ်က့ၤလၢခီဖျိလၢ တၢ်လဲၤခီဖျိအပူၤကွံာ်သ့ၣ်တဖၣ်န့ၣ် ပကဘၣ်ပာ်သူၣ်ပာ်သး, ပာ်သူၣ်ပာ်သး အဂ့ၢ်ဒ်လဲၣ် ယဃ့ၢ်စက့လး အဆၢဒိၣ် 20, 13 ယတဖးထီၣ်လံာ်စီဆှံလၢခံဘၣ်, ပာ်ဖျါဝဲဒၣ်လၢ တၢ်လၢပှၤအံၣ်စရ့လးတကလုာ်န့ၣ် အခိၣ်အကိၢ်ဒီးမ့ၢ် အဝဲသ့ၣ်မ့ၢ်ဝဲဒၣ်ပှၤဃုထၢဖိ, ကစၢ်ယွၤအပှၤဃုထၢဒၣ်ကယၢၢ် တဘျီဘၣ်တဘျီ, တဘျီဘၣ်တဘျီ အဝဲသ့ၣ်ညဲဝဲဒၣ်, တကနၣ်ဝဲဒၣ်ကစၢ်ယွၤအကလုၢ်ဘၣ်, ထီဒါဝဲဒၣ်ကစၢ်ယွၤအတၢ်ဖံးတၢ်မၤသ့ၣ်တဖၣ်. အဃိသတးဒီးအဝဲန့ၣ်န့ၣ် ပကဘၣ်ပာ်သူၣ်ပာ်သးလၢ စိၤလၢညါခီ အပူၤကွံာ်တၢ်လဲၤခီဖျိသ့ၣ်တဖၣ်န့ၣ် ပဘၣ်သ့ၣ်ညါဝဲဒၣ်လၢ နမ့ၢ်ပှၤဃုထၢဒ်လဲၣ်ဒ်လဲၣ်န့ၣ်န့ၣ် နမ့ၢ်မၤကမၣ်တၢ်, နမ့ၢ်တပီၢ်ယၢ်လီၤက့ၤသး, ဒီးနမၤဖဲနသးအခါန့ၣ် ကစၢ်ယွၤစံၣ်ညီၣ်တၢ်သ့, အဂ့ၢ်ဒ်လဲၣ်, ကစၢ်ယွၤဟ့ၣ်ဝဲဒၣ် တၢ်ကမၣ်သ့ဝဲဒၣ် စံၣ်ညီၣ်ဝဲဒၣ်သ့န့ၣ် ပထံၣ်ဝဲဒၣ်, ဒီးအဒိန့ၣ် ပကထံၣ်ဘၣ်ဝဲဒၣ်လၢလံာ်စီဆှံညါပူၤ စီၤအၤဟရိၣ်ဒီးစီၤမိၤၡ့ ကဲဝဲဒၣ်ကဲခိၣ်ကဲနၢ် ကဘၣ်ထံၣ်လိာ်သးလၢကစၢ်ယွၤအဂီၢ်ကတဲာ်ကတီၤဝဲဒၣ်အခါန့ၣ် ကိရး, စီၤကိရး, စီၤဒၤသၣ်, စီၤအဘံရး အဝဲသ့ၣ်သၢဂၤတဟဲထီၣ်ဘၣ်. အဃိသတးလၢ လွံၢ်မိၤၡ့အဆၢဒိၣ် 16 တုၤလၢ 35 ပမ့ၢ်ဖးက့ၤန့ၣ် ပကထံၣ်ဝဲဒၣ်လၢ တၢ်စံၣ်ညီၣ်ဘၣ်ဝဲဒၣ်သပှၢ်တၢၢ်န့ၣ် ပထံၣ်ဝဲဒၣ်န့ၣ်လီၤ. လၢခံတခါအံၤန့ၣ် ဒ်သိးတၢ်ကီတၢ်ခဲလၢမ့ၢ်ကယပာ်ဖျါအသိး အိၣ်ဒံးဒၣ်ကယၢၢ်, နမ့ၢ်ပိာ်ထွဲကစၢ်ယွၤအတၢ်မၤလိာ်အခံန့ၣ် နအိၣ်ဒီးတၢ်ထူၣ်ဖျဲးသ့ဝဲဒၣ်, ဒီးအပူၤကွံာ်ခ့ခါ အပူၤကွံာ် တၢ်ဂ့ၢ်တၢ်ကျိၤသ့ၣ်တဖၣ် ပမ့ၢ်ခံကွၢ်ဆိကွၢ်က့ၤန့ၣ် ပထံၣ်သ့ဝဲဒၣ်လၢလံာ် စံးထီၣ်ပတြၢၤ 46 တဲဝဲဒၣ်အသိးလီၤ. ပဘၣ်ကိးထီၣ်ယွၤ, ဒီးတၢ်လၢပတသ့ၣ်ညါဒံးဘၣ်သ့ၣ်တဖၣ်န့ၣ် အဝဲကဒုးနဲၣ်ဝဲဒၣ်န့ၣ် တဲဝဲဒၣ်န့ၣ်လီၤ. မုၢ်မဆါတနံၤညါအံၤ ပမ့မ့ၢ်ဘၣ်ပယွၤပှၤဃုထၢ, ပှၤပတီၢ်မုၢ်မ့ၢ်ဂ့ၤ, မိၢ်မ့ၢ်ဂ့ၤ, ပၢ်မ့ၢ်ဂ့ၤ, ဖိမ့ၢ်ဂ့ၤ, သူၣ်ဘီၣ်သးစၢ်မ့ၢ်ဂ့ၤ, သူၣ်က့သးပှၢ်မ့ၢ်ဂ့ၤ, ပဝဲသ့ၣ်ကိးဂၤဒဲး ပအိၣ်ဒီးမူဒါခွဲးယာ်လၢတဂၤဘၣ်တဂၤလီၢ်ကဝီၤစုာ်စုာ်န့ၣ်လီၤ. ပကဘၣ်ပာ်သူၣ်ပာ်သးအိၣ်မူဘၣ်လီၢ်ဘၣ်စးဒ်ယွၤအတၢ်ဟ့ၣ်ပှၤ မူဒါခွဲးယာ်သ့ၣ်တဖၣ်လၢပကဘၣ်မၤပှဲၤန့ၣ်လီၤ. ခံခါတခါ တၢ်ဂ့ၢ်မိၢ်ပှၢ် တၢ်နီၤဖးခံခါတခါန့ၣ် ယသးအိၣ်ပာ်ဖျါဝဲဒၣ်လၢ မူဟ့ၣ်ဂံၢ်ဟ့ၣ်ဘါ ပှၤလၢခ့ခါကတီၢ်န့ၣ်လီၤ. မူဟ့ၣ်ဂံၢ်ဟ့ၣ်ဘါပှၤလၢခ့ခါကတီၢ်န့ၣ်လီၤ. အဒိဖိပမ့ၢ်ကွၢ်န့ၣ် ပကထံၣ်ဘၣ်ဝဲဒၣ်လၢမ့ၢ်ကကၠိ, ကၠိစီဆှံလၢ MIT အကၠိ အတၢ်ပာ်ဖျါသ့ၣ်တဖၣ်န့ၣ် မူဒါခွဲးယာ်လၢခ့ခါအဆၢကတီၢ်မၤသ့ဝဲဒၣ်န့ၣ် အဝဲသ့ၣ်ဘၣ်မၤဝဲဒၣ်ဒီး ကဲထီၣ်တၢ်ဆိၣ်ဂ့ၤအါမး, ကဲထီၣ်တၢ်ဆိၣ်ဂ့ၤအါမးလၢ သးစၢ်သ့ၣ်တဖၣ်လၢ ကဘၣ်ဟံးထီၣ်ဖီၣ်ထီၣ်တၢ်ဖံးတၢ်မၤ မ့တမ့ၢ်တၢ်မၤလိမၤဒိးအက့ၢ်အဂီၤန့ၣ်လီၤ. တမ့ၢ်ထဲလၢပှၤခရံာ်ဖိဘၣ်, တမ့ၢ်ထဲလၢဘျၢထံခရံာ်ဖိဘၣ်, ခရံာ်ဖိကရူၢ်ကရၢအဂုၤအဂၤဃုာ်ဒီး ပှၤလၢတသ့ၣ်ညါယွၤ, ပှၤလၢအဘူၣ်ဘါတၢ်ကစၢ်အဂုၤအဂၤဒၣ်လဲာ် အဝဲသ့ၣ်န့ၢ်ဘၣ်ခွဲးယာ်လၢကဟဲမၤလိဝဲဒၣ်တၢ်, ကထံၣ်ဝဲဒၣ်ပှၤခရံာ်ဖိသ့ၣ်တဖၣ်အတၢ်အိၣ်မူ, အတၢ်ပာ်ဂံၢ်ပာ်ဘါသန့ၤသးဒီးယွၤဒီးကကဲလီၤဝဲဒၣ် mission အလီၢ်တခါန့ၣ် ပထံၣ်ဝဲဒၣ်သ့န့ၣ်လီၤ. အဃိသတးဒီး ယသးအိၣ်ပာ်ဖျါဝဲဒၣ်လၢ တနံၤညါအံၤ မုၢ်မဆါတနံၤညါအံၤန့ၣ် တၢ်ခဲလၢာ်ခဲဆ့ နမ့ၢ်ကွၢ်တရံးန့ၣ် အိၣ်ထဲတၢ်လီၤမုၢ်လီၤဖီၣ်လီၤ. သူၣ်ဘီၣ်သးစၢ်, မ့ၢ်ကယသးဝံၣ်တၢ်သးဝံၣ်န့ၣ် ဖဲယသးဝံၣ်ခါ ယသ့ၣ်နီၣ်ဘၣ်သပှၢ်တၢၢ်, ယသ့ၣ်နီၣ်ဘၣ်သပှၢ်တၢၢ် ပှၤသးစၢ်သ့ၣ်တဖၣ် လၢအခဲအံၤဘၣ်လဲၤအိၣ်ဝဲဒၣ် ဒီးဘၣ်လဲၤအိၣ်တဒၢ မ့တမ့ၢ်ဃ့ၢ်ပူၤဖျဲး နတဲဒ်လဲၣ်ဝံၤဒ်လဲၣ် တအိၣ်လၢကီၢ်ပူၤဘၣ်. လၢပီၣ်လဲၣ်ပူၤကလံၤမ့ၢ်ဟဲ ဒီးစိာ်ကွံာ်ယၤယံာ်ဒီးယကီၢ်, ယ့ၣ်ၡူးအိၣ်ဘူးယသ့ၣ်ညါယဲ ထဲဘၣ်နာ်အီၤအါန့ၢ်အလီၢ်. စိာ်ကွံာ်ယၤယံာ်ဒီးယကီၢ်, ယတဲဒ်န့ၣ်ဒီး မိၢ်ပၢ်သရၣ်သမါတနီၤဖိသ့ၣ်တဖၣ်ကအိၣ်လၢတၢ်ချၢလီၤ. သုကသူၣ်ကိၢ်သးဂီၤလီၤ. အိၣ်ဒၣ်ပဘၣ်ဘါထုကဖၣ်ဟ့ၣ်ဂံၢ်ဟ့ၣ်ဘါက့ၤဒၣ်ဖိသ့ၣ်တဖၣ်လၢ ကအိၣ်ဒီးတၢ်စူၢ်တၢ်ကနာ်လၢကစၢ်အပူၤ, ဒီးတၢ်ထူၣ်ဖျဲးန့ၣ် ကဟဲဒၣ်လၢကစၢ်အပူၤန့ၣ် ပဘၣ်တဲ. တဘျီဃီပကဘၣ်အိၣ်ဒီးပှၤသ့ၣ်တဖၣ်လၢအပာ်သူၣ်ပာ်သး, ပာ်သူၣ်ပာ်သး, အဝဲသ့ၣ်ကဘၣ်မၤဝဲဒၣ်အိၣ်မူ, ဒီးကဘၣ်မ့ၢ်ဝဲဒၣ်အိၣ်ဂၢၢ်ကျၢၤလၢအတၢ်စူၢ်တၢ်နာ်အပူၤန့ၣ်လီၤ. အဂ့ၢ်ဒ်လဲၣ်, မုၢ်မဆါတနံၤညါအံၤန့ၣ် ပမ့ၢ်အိၣ်လၢ past ပေါ့နော်, တၢ်လဲၤပူၤကွံာ်အပူၤ ပမ့ၢ်ဆ့ၣ်နီၤဆိကမိၣ်ဒၣ်တၢ်ဝံၤဝဲန့ၣ် depression န့ၣ် ပကမၤန့ၢ်လီၤ. ဘၣ်ဆၣ်သနာ်က့ဒီး depression အဝဲန့ၣ်ဒီး ခ့ခါအဆၢကတီၢ် နမ့ၢ်ဃါဃုာ်လီၤအသးဒီး ခဲက ခဲမုၢ်ဆ့ၣ် နံၣ်လၢကဟဲသ့ၣ်တဖၣ် အတၢ်မုၢ်လၢ်သ့ၣ်တဖၣ် တမ့ၢ်ပကတူၢ်ထီၣ်ဘးလၢၤက့ၤဘၣ်. အဝဲန့ၣ်န့ၣ် သပှၢ်တၢၢ်လီၤ. အဃိသတး တနံၤညါအံၤ ပအိၣ်မူအခါန့ၣ် ပကွၢ်အိၣ်မူဒၣ်လၢတနံၤညါအံၤအဂီၢ်လၢကစၢ်ယွၤအတၢ်နဲၣ်ကျဲအပူၤ, ဒီးလီၤဆီဒၣ်တၢ်မုၢ်မဆါတနံၤညါအံၤန့ၣ် ပဝဲသူၣ်ဘီၣ်သးစၢ်သ့ၣ်တဖၣ်မ့ၢ်ဂ့ၤ, သူၣ်က့သးပှၢ်သ့ၣ်တဖၣ်အံၤန့ၣ် ဘၣ်တၢ်ကွဲန့ၢ်လဲန့ၢ်ပှၤလၢ တၢ်စူၢ်တၢ်နာ်လၢ အမ့ၢ်အတီတဝးပူၤ အိၣ်အါကံလီၤ. Half truth, ပကတဲလၢ half truth အိၣ်အါကံန့ၣ်လီၤ. မၤမုာ်နသး, နကနၣ်မုာ်, ဒီးနပိာ်ထွဲဘၣ် နီၢ်နီၢ်တခီ အကတၢၢ်န့ၣ် တလၢတပှဲၤဒ်သိး နအိၣ်ဂၢၢ်ကျၢၤလၢကစၢ် တၢ်ဟ့ၣ်ဂံၢ်ဟ့ၣ်ဘါအပူၤဒီး အတၢ်သိၣ်တၢ်သီအပူၤန့ၣ်န့ၣ် ပဘၣ်ပာ်သူၣ်ပာ်သးန့ၣ်လီၤ. တဘျီတဘျီပမၤတၢ်လီၤ. ပမ့ၢ်ပှၤခရံာ်ဖိ, ဘၣ်သ့ၣ်သ့ၣ်တမ့ၢ်လံာ်စီဆှံကၠိဖိဘၣ်, တမ့ၢ်ပှၤလၢအမၤတၢ်လၢလံာ်စီဆှံဘၣ်. ဘၣ်ဆၣ်သနာ်က့ ပှၤကိးဂၤဒဲးလၢကၠိ, တၢ်အိၣ်မူအကၠိ ပဘၣ်လဲၤခီဖျိန့ၣ်လီၤ. ဖဲပလဲၤခီဖျိဝဲဒၣ်လၢပတၢ်အိၣ်မူအကၠိ, နၤလၢနလီၢ် ယၤလၢယလီၢ်, လၢပှၤကဲကသံၣ်သရၣ်မ့ၢ်ဂ့ၤ, ပှၤကဲပှၤဆါတၢ်လၢကျးမ့ၢ်ဂ့ၤ, ပှၤကဲပှၤဖီတၢ်လၢကျးမ့ၢ်ဂ့ၤ, ပှၤကိးဂၤဒဲးန့ၣ် အိၣ်ဒီးကၠိလၢပဘၣ်ထီၣ်ဝဲဒၣ်တနံၤဘၣ်တနံၤ, အဝဲန့ၣ်မ့ၢ်ဝဲဒၣ်တၢ်အိၣ်မူအကၠိန့ၣ်လီၤ. တၢ်အိၣ်မူအကၠိအဝဲန့ၣ်နလဲၤအခါန့ၣ် နဘၣ်ကွၢ်ဝဲဒၣ်, နဘၣ်ဟံးန့ၢ်ဝဲဒၣ်, ဒီးနဘၣ်ဒိးသန့ၤနသးလၢကစၢ်ယွၤလိၤလိၤဘျၢဘျၢန့ၣ်လီၤ. လပီသ့ၣ်တဖၣ်ကဟဲဝဲဒၣ်အကလုာ်ကလုာ်လီၤ. အလွဲၢ်ကအါမးန့ၣ်လီၤ. ဘၣ်ဆၣ်နကဘၣ်အိၣ်ဂၢၢ်ကျၢၤဝဲဒၣ်လၢ နတၢ်မ့ၢ်တၢ်လၢကစၢ်ယွၤဟ့ၣ်နၤ လၢပကဘၣ်ဟံးန့ၢ်ဝဲဒၣ်ဂံၢ်ဘါ, ဒီးတၢ်မ့ၢ်တၢ်တီလၢကစၢ်အပူၤန့ၣ် မ့ၢ်ဝဲဒၣ်တၢ်တခါ, ဒီးမ့ၢ်ကမိၢ်သရၣ်မုၣ်တဲဝံၤလံ, ပကဘၣ်အိၣ်စံၣ်အိၣ်ဂၢၢ်ကျၢၤဝဲဒၣ်လၢ အိၣ်စံၣ်အိၣ်ကျၢၤဝဲဒၣ်လၢ တၢ်စူၢ်တၢ်နာ်လၢကစၢ်အပူၤန့ၣ် မ့ၢ်ဝဲဒၣ်တၢ်လၢယသးအိၣ်ပာ်ဖျါဒီး အကတၢၢ်တဒ့န့ၣ် ကမ့ၢ်ဝဲဒၣ် ဟ့ၣ်ဆူၣ်ထီၣ် ဂံၢ်ဘါစိကမီၤဆူစၢၤသွဲၣ်သီတဖၣ်န့ၣ်လီၤ. အဝဲန့ၣ်လိၤလိၤဘျၢဘျၢဘၣ်ထွဲဒီးပဝဲ KBTS မိၢ်ပၢ်သရၣ်သမါလၢအတၢ်ပာ်သူၣ်ပာ်သးန့ၣ်လီၤ. ကၠိတဖျၢၣ်အံၤန့ၣ် မ့ၢ်ဝဲဒၣ်ကၠိလၢအဒုးဒိၣ်ထီၣ်ထီခိၣ်နၢ်သ့ၣ်တဖၣ်န့ၣ်လီၤ. ခိၣ်နၢ်သ့ၣ်တဖၣ်ကဒိၣ်ထီၣ်ဝဲဒၣ်ထီၣ်ထီအဂီၢ်န့ၣ် မိၢ်ပၢ်သရၣ်သမါသ့ၣ်တဖၣ် ဘၣ်သိၣ်လိနဲၣ်ယုာ်ဝဲဒၣ်န့ၣ်လီၤ. တဘျီဘျီကမ့ၢ်ဝဲဒၣ်လၢဒၢးညါပူၤလၢတၢ်မၤလိအဒၢး, တဘျီဘျီကမ့ၢ်ဝဲဒၣ်လၢတၢ်သိၣ်တၢ်သီအဝဲသ့ၣ်လၢတကြၢးမၤသ့ၣ်တဖၣ် ပဘၣ်တဲအိၣ်ဝဲဒၣ်န့ၣ်လီၤ. တဘျီတဘျီဒီးနဘၣ်ထုကဖၣ်ဟ့ၣ်ဂံၢ်ဟ့ၣ်ဘါအဝဲသ့ၣ်န့ၣ်လီၤ. အဝဲသ့ၣ်ဒုးဘၣ်သ့ၣ်သ့ၣ် တနီၤနီၤတသ့ၣ်ညါလီၤအသးလၢတၢ်ကမၣ်အဝဲအံၤန့ၣ် အဝဲကဆိကမိၣ်လၢဘီၣ်ဘီၣ်ညီညီ တၢ်လၢတကြၢးမၤသ့ၣ်တဖၣ် စၢၤသွဲၣ်သီသ့ၣ်တဖၣ် အဂ့ၢ်ဒ်လဲၣ် အဝဲသ့ၣ်ထံၣ်ဘၣ်တၢ်အါကံလီၤ. လၢယဆံးအခါန့ၣ် ယမိၢ်ယပၢ်တဲညီနုၢ်ယၤလၢ ဖိမုၣ်သ့ၣ် ပဒီပုၢ်ဝဲၢ်အိၣ်သၢဂၤ, ဖိမုၣ်သ့ၣ် သုဒိၣ်ထီၣ်ဘၣ်လၢတၢ်ကီတၢ်ခဲအစိၤဒီး သုတအီၣ်ဘၣ်တၢ်အီၣ်တၢ်အီလၢလၢပှဲၤပှဲၤဘၣ်ဒီး အဃိသတးအီဒီး မၤလိတၢ်ဂ့ၤဂ့ၤဒီး တဲပှၤ ဖဲန့ၣ်အခါယတနၢ်ပၢၢ်, ယဒိၣ်ထီၣ်တဆီဘၣ်တဆီ တဆီဘၣ်တဆီ ဒီးယထံၣ်ထီၣ်ဘၣ် ဒီးပထံပကီၢ်အံၤ ပဝဲကိးဂၤဒဲးပသ့ၣ်ညါ အပူၤကွံာ် 5 နံၣ် 6 နံၣ် 7 နံၣ်အကတီၢ်ဖိန့ၣ် တၢ်သဘျ့ဖိဟဲအါထီၣ်တစဲးဒီး ပထံၣ်ထီၣ်ဘၣ်တၢ်ဂ့ၢ်တၢ်ဝီသ့ၣ်တဖၣ်လၢအကြၢးမ့ၢ်တၢ်ဒီး အကြၢးအိၣ်ဝဲဒၣ်ဘၣ်နီၤ. ဘၣ်ဆၣ်က့ အခဲအံၤဆိ တၢ်ခဲလၢာ်ခဲဆ့န့ၣ် ဘၣ်တၢ်ဒီၣ်တဲာ်ကွံာ်ဝဲဒၣ်, ဒီးပဘၣ်အိၣ်ဝဲဒၣ်ဒီး ယဲစ့ၢ်ယသ့သးကိၢ်ဝဲဒၣ်လၢ ပှၤဖိသၣ်ဒီးဘၣ်နီၤ. တဘျီဘၣ်တဘျီဖိဆံးသ့ၣ်တဖၣ်အဂီၢ်ဆိ ယဲယဘါထုကဖၣ်ညီနုၢ်ဝဲဒၣ်လၢ ကစၢ်ယွၤ အတၢ်အုၣ်က့ၤခီၣ်က့ၤ အတၢ်အဲၣ်အဝဲသ့ၣ်ကပလၢၢ်ဝဲဒၣ်ဒီး တၢ်မူအထူအယိာ်န့ၣ် ကမ့ၢ်ဝဲဒၣ်အဝဲသ့ၣ်အတၢ်ဘၣ်နီၤ. အဂ့ၢ်ဒ်လဲၣ် မုၢ်မဆါတနံၤညါအံၤ တၢ်ထဲးအဝဲသ့ၣ်ကိးဂၤဒဲးလီၤ. ဖိဆံးသ့ၣ်တဖၣ် ပနီၢ်ဆံးခါယတထံၣ်ဘူး, ယနီၢ်ဆံးခါယမ့ၢ်တသ့ၣ်နီၣ်ယသး, ယသ့ၣ်နီၣ်ယသးန့ၣ် ပအိၣ်ဒၣ် radio ဖိတဖျၢၣ်လီၤဘၣ်နီၤ, radio ဖိလီၤ. Tape recorder န့ၣ် အပၢ်အီၤန့ၣ် မၤဝဲဒၣ် PA system ဒီးပနၢ်ဟူဘၣ်ဘၣ်နီၤ. ဘၣ်ဆၣ်က့ မုၢ်မဆါတနံၤညါအံၤ ပဝဲဖိမုၣ်ဖိခွါသူၣ်ဘီၣ်သးစၢ်ဖိဆံးဖိသ့ၣ်တဖၣ်န့ၣ် လီၤဆီဒၣ်တၢ် screen time ဖိသၣ်သ့ၣ်တဖၣ် နဒိးအီၤမ့ၢ်ဒၣ်လဲာ်န့ၣ် နဘၣ်ပျးတခးဝဲဒၣ်တၢ်ဂီၤဝဲန့ၣ် ကဲထီၣ်ဝဲဒၣ်ဒ်န့ၣ် အန့ၣ်စွဲတယ်ပေါ့နော်. ဘၣ်ဆၣ်ပှၤကိးဂၤဒဲး တဘၣ်တဲလၢတၢ်လီၢ်ဂၤ ယဟံၣ်ဒၣ်ယကစၢ်ဒၣ်ယဲ တၢ်အဝဲန့ၣ်အိၣ်ဝဲဒၣ် ယတဲ screen time လီၤ. နတဲမးတန့ၣ် ဖိသၣ်န့ၣ် နပျးညီနုၢ်ဒီး အဝဲသ့ၣ်သးလီၤဝဲဒၣ် အိၣ်ဒီး အသီတခါန့ၣ် အိၣ်ဝဲဒၣ်လၢတၢ်ခုၣ်အဒၢးဖိန့ၣ်မး, တၢ်လၢပအိၣ်လၢတၢ်ခုၣ်အဒၢးဖိသ့ၣ်တဖၣ်န့ၣ် ဒၢးဝဲန့ၣ်န့ၣ် နမ့ၢ်တကဆှဲကဆှီန့ၣ် virus လၢန့ၣ် တရံးသးအသးဖဲန့ၣ်လီၤ. ခုၣ်ဒုခုၣ်ဘၣ်နီၤ, ခုၣ်ဒုခုၣ်တဘျးဖိ ဘၣ်ဆၣ်န့ၣ် တၢ်တရံးအသးဖဲန့ၣ်လီၤ. အဃိသတးကဲထီၣ်တၢ်ဘၣ်ဒိဘၣ်ထံး အဒိၣ်ကတၢၢ်တခါန့ၣ် မုၢ်မဆါတနံၤအံၤန့ၣ် ပလုၢ်ဘၣ်ပထးခိၣ် ပလုၢ်ဘၣ်ပထးခိၣ်ဒိၣ်မးလီၤ. ပတကွၢ်လၢတၢ်အီၣ်တၢ်အီလၢကြၢးဒီးပှၤဘၣ်. ပလုၢ်ဘၣ်ပထးခိၣ်လၢအဘဲမး, ပဟးတၢနုာ်ဝဲဒၣ်တၢ်ဆၢကမူၣ်, မ့ၢ်ဟီမး, ပှၤဖီတခါဒ်န့ၣ် ဘၣ်တၢနုာ်ဝဲ ငမၠးယံာ်မး, တၢ်ဒ် ပလုၢ်ဘၣ်ပထးခိၣ်, ပလုၢ်ဘၣ်ပထးခိၣ်ဒီး ကီခဲထီၣ်က့ၤလၢပဖၢ ပဖၢညါအိၣ်တၢ်နုာ်လီၤတၢ်ကိးမံၤဒဲးဒီး တၢ်သ့ၣ်တဖၣ်ကဘၣ်လဲၤဂ့ၤဂီၤဝဲဒၣ်န့ၣ် တလဲၤဂ့ၤဂီၤဝဲဒၣ် ကဲထီၣ်တၢ်ဆူးတၢ်ဆါသပှၢ်တၢၢ်, တၢ်ဆူးတၢ်ဆါလၢအမၤတံာ်တာ်တၢ်န့ၣ်, အဝဲန့ၣ်ဖိသ့ၣ်တဖၣ်န့ၣ် ပထံၣ်ဝဲဒၣ်ဘၣ်နီၤ. အဒိၣ်ကတၢၢ်လၢခံတခါန့ၣ် ယသးအိၣ်ပာ်ဖျါထီၣ်ဝဲဒၣ်လၢ ပဝဲဖိဆံး တၢ်ဂ့ၢ်မိၢ်ပှၢ် တၢ်ဂ့ၢ်နီၤဖးအီၤန့ၣ် တဲဝဲဒၣ်လၢ ဘၣ်ဟ့ၣ်ဆူၣ်ထီၣ် ဟ့ၣ်ဂံၢ်ဟ့ၣ်ဘါ စိကမီၤဆူစၢၤသွဲၣ်သီတဖၣ်, စၢၤသွဲၣ်သီ, စၢၤသွဲၣ်သီ, စၢၤသွဲၣ်သီတဖၣ်အတၢ်ဒိၣ်ထီၣ်, စၢၤသွဲၣ်သီတဖၣ်အတၢ်ဒိၣ်ထီၣ်န့ၣ် မိၢ်ပၢ်သရၣ်သမါသ့ၣ်တဖၣ် ညီနုၢ် ပာ်သူၣ်ပာ်သးဝဲဒၣ် ဖိအတၢ်ကူၣ်ဘၣ်ကူၣ်သ့လီၤ. ဘၣ်သ့ၣ်သ့ၣ် နကမ့ၢ်ဒၣ်ဝဲပှၤဒ်လဲၣ်တဂၤလၢ နကဘၣ်ယူဝဲဒၣ်နတၢ်အိၣ်မူ လၢနကလုၢ်ဒုးအီၣ်ဝဲဒၣ်နဖိမုၣ်ဖိခွါသ့ၣ်တဖၣ် ကထီၣ်ဘးကၠိအီၤ နဘၣ်မၤဒ်လဲၣ်နကမၤလီၤ. ဘၣ်ဆၣ်နဒိၣ်မၢနဖိသ့ၣ်တဖၣ် ဒိၣ်ထီၣ်ထီလီၤ. ဘၣ်ဆၣ်တၢ်ဂ့ၢ်တခါလၢ ပတပာ်သူၣ်ပာ်သးအတီၢ်ပူၤန့ၣ် ပလီၢ်စၢ်လီၤသ့ဘၣ်နီၤ, တၢ်ဂံၢ်တၢ်ဘါစၢ်လီၤသ့ အဂ့ၢ်ဒ်လဲၣ်. မ့မ့ၢ်ကျူရှင်န့ၣ် ပကျဲးစၢးဆှၢဝဲဒၣ် ဘၣ်ဆၢဘၣ်ကတီၢ်လီၤ. မ့မ့ၢ်အိၣ်ဘှံးနံၤတၢ်မၤလိန့ၣ် ဖိသ့ၣ်တဖၣ်ပကဆှၢအဂီၢ်န့ၣ် ပလီၤတူာ်လီၤကာ်တစဲး. အဝဲန့ၣ်န့ၣ် မိၢ်ပၢ်သရၣ်သမါလၢဖိဆံး, ဒီပုၢ်ဝဲၢ်လၢအဖိဆံး လံာ်ဆံး အိ ဆံးဒံးပတလဲၤကိးဘၣ်, အဝဲန့ၣ်ကစး ဒီးတဟဲတုၤပူၤလၢတၢ်ဘါယွၤကၠိလၢက့ၤဘၣ်. ပှၤတနီၤန့ၣ် တဟဲတုၤလၢတၢ်ဘါယွၤကၠိ ကဲလီၤနန့ဆၢၣ်ဒီး နထီၣ်ဘါယွၤတမုာ်လၢက့ၤဘၣ်. ပှၤတနီၤနီၤန့ၣ် ဒိၣ်ထီၣ်ဒၣ်လၢတၢ်ဘါယွၤကၠိလီၤ. ဒိၣ်ထီၣ်လၢတၢ် ဖိသၣ်တနီၤနီၤန့ၣ် အိၣ်ဃ့ၢ်သဃ့ၢ်သပျၢ် ကဲလီၤဝဲလၢကစၢ်ကွံာ်, ဒီးတၢ်ပှၤတနီၤနီၤ တူၢ်တန့ၢ်ဘၣ်, ဒီးအါနၢ်ပှၤဒီးတဟဲတူၢ်ကၢ်ဘၣ်, တၢ်သ့ၣ်တဖၣ်ဘၣ်နီၤ. အဝဲအံၤန့ၣ်န့ၣ် ပကဘၣ်ပာ်သူၣ်ပာ်သးလၢပဒုးဒိၣ်ထီၣ်စၢၤသွဲၣ်သီ, အခဲအံၤစိၤပဝဲန့ၣ် KBTS ညါအီၤန့ၣ် ပကၠိဖိမုၣ်ခွါသ့ၣ်တဖၣ်အိၣ်ဝဲဒၣ်, ယဲဒုးယမ့ၢ်ပှၤတဂၤလၢအဘၣ်ထွဲဒီးတၢ်သူၣ်ကျံစ့ၢ်ဒီး ယဘၣ်တဲပၠးအဝဲသ့ၣ် တဘျီဘၣ်တဘျီ, ယဘၣ်လဲၤဟ့ၣ်ပလီၢ်က့ၤအဝဲသ့ၣ်လၢ chapel, တၢ်သးဝံၣ်ဝဲန့ၣ်န့ၣ် သုကဘၣ်သးဝံၣ်ဒ်အံၤလီၤ. အဂ့ၢ်ဒ်လဲၣ်, ဒ်သးဝံၣ်ကစၢ်ယွၤတဘ့ၣ်န့ၣ် မ့ၢ်ဝဲဒၣ်လံာ်စီဆှံသ့ၣ်တဖၣ်, တၢ်ကွဲးသ့ၣ်တဖၣ်န့ၣ် အိၣ်လၢအညါပူၤဒီး ကမၤအါထီၣ်ဒီး လံာ်စီဆှံဒီးလံာ်သးဝံၣ်အတၢ်မၤသကိးတၢ်န့ၣ် ကဒုးဒိၣ်ထီၣ်ဝဲဒၣ်ပနီၢ်သးအတၢ်ဂံၢ်တၢ်ဘါဒီး ပကအိၣ်မူဟံးန့ၢ်တၢ်ဂံၢ်တၢ်ဘါကသ့အဂီၢ်အဃိသတးဒီး ယပာ်ဖျါဝဲဒၣ်ဒ်န့ၣ်ဘၣ်နီၤ. ဒ်လဲၣ်ဝံၤဒ်လဲၣ်န့ၣ် ဖဲပဒုးဒိၣ်ထီၣ်သီ ဟ့ၣ်ဂံၢ်ဟ့ၣ်ဘါ ဟ့ၣ်စိဟ့ၣ်ကမီၤပှၤသူၣ်ဘီၣ်သးစၢ်သ့ၣ်တဖၣ် ဒီးစၢၤသွဲၣ်သီခါန့ၣ် ပကဘၣ်ပာ်သူၣ်ပာ်သး တမ့ၢ်ထဲလၢခိၣ်နူာ်အတၢ်ဖံးတၢ်မၤဘၣ်, တမ့ၢ်ထဲလၢခိၣ်နူာ်အတၢ်ဆိကမိၣ်ဘၣ်. ယထံၣ်ဘၣ်ဟံၣ်တနီၤ ဖိသၣ်န့ၣ်ဘၣ်ထီၣ်ကၠိ, ကၠိဝံၤဒီး tuition, tuition ဝံၤဒီး activities, activities ဒီး ဘၣ် gathering ဒီး fellowship အိၣ်အတၢ်ရှုပ်ရှက်ခတ်, လဲၤန့ၣ် ပှၤဘၣ်ပာ်န့ၢ်အီၤမ့ၣ်ပိၢ်, ဟဲက့ၤတုၤန့ၣ် မ့ၣ်ပိၢ်အဝဲန့ၣ်န့ၣ် အကၠဲဝဲန့ၣ် တသ့စီပာ်တ့ၢ်, ဒီးအမိၢ်န့ၣ် အိ ယဖိပဲာ်ပၢ်လံ, သ့န့ၣ်ဝဲဒၣ် နတမၢအသ့အဃိသတးမုၢ်တနံၤအဝဲသ့က့ၤတဘၣ်ဘၣ်. တနီၤနီၤန့ၣ် ဆ့ကၤဟဲက့ၤစိာ် တီၢ်လီၤဝဲဒၣ်, ဒီးပျၢ်လီၤဒၣ်ဒ်န့ၣ်လီၤ. ပှၤဘၣ်ဟးထၢဆူၣ်က့ၤန့ၢ်ဝဲဒၣ်. တနီၤနီၤန့ၣ် ခွဲးသိၣ်ခွဲးကျီအလီၢ်တဘၣ်ဘၣ်. အိၣ်တၢ်သ့ၣ်တဖၣ်န့ၣ် ပမ့ၢ်တဟံးန့ၢ်မူဒါခွဲးယာ်လၢ ပကမၤသကိးတၢ်လၢဖိဆံးဒၣ်ကယဲၢ်, ဖိဆံးဒၣ်ကယဲၢ်, ယပာ်သူၣ်ပာ်သးဖိဆံး ဆံးဆံးဖိမ့ၢ်အိၣ် 2 နံၣ် 3 နံၣ်န့ၣ် အဝဲသ့ၣ်အသ့ဒိၣ်မးတၢ်လီၤ. နမ့ၢ်ဖီၣ်ဒီးခွဲးနီၣ်ခွဲးသိၣ်ပိာ်ထွဲနထံလီၤ. နမ့ၢ်ဖီၣ်ဒီးနီတၢ်ဒီးအဒိၣ်မးဝဲဒၣ်လီၤ. အိ ဒိၣ်မးစ့ၢ် အိ ဖျဲးတဘိ ဖျဲးတဘိ နတဲဝံၤဒီးဒိၣ်လီၤတစဲးတကနၣ်ဃုနၤလၢက့ၤ အိၣ်ဒ်န့ၣ်အီၤတကလုာ်မးနီၤ. ဒီးနကမၤအဖိမ့ၢ် ကဘၣ်မၤဒ်န့ၣ် တဘျီဘျီန့ၣ် ထိၣ်တအၢနၤလီၤ. ဖီၣ်လီၤ phone တဘၣ်လီၤ ထိၣ်တအၢနၤလီၤ ကိးမးတဃု ဒ်န့ၣ်စ့ၢ်. အဃိသတးဒီးတၢ်မၤသကိးတၢ်လၢဟံၣ် မ့ၢ်တအိၣ်န့ၣ် မ့ၢ်ဟဲတုၤလၢကၠိန့ၣ် အဝဲန့ၣ်န့ၣ် အ visa န့ၣ် ဟဲဖျါထီၣ်လီၤ. Visa န့ၣ်ဟဲဖျါထီၣ်လီၤ. အဂ့ၢ်ဒ်လဲၣ် လၢကၠိမးနတမၤန့ၣ် လၢဟံၣ်မးနတမၤန့ၣ် နဟဲလၢကၠိလီၤကဲလီၤဝဲဒၣ် ဟဲပ့ၤအသီတခါလၢအဝဲဘၣ်ဟံးန့ၢ် ဘၣ်မွေးစားဝဲဒၣ် တၢ်မၤဝဲန့ၣ်ဒီး မၤက့ၤတဘၣ်. ဒ်သိးယဲန့ၣ် ယမ့ၢ်ဆိကမိၣ်ထီၣ်က့ၤလၢယတၢ်အိၣ်မူလၢယနီၢ်ဆံးခါန့ၣ် ယမိၢ်ယပၢ်န့ၣ် တမ့ၢ်ပှၤ မ့ၢ်ဒၣ်ပှၤပတီၢ်မုၢ်သ့ၣ်တဖၣ် ယပၢ်ဒိးဖျိလံာ်စီဆှံကၠိအဂီၢ်နီၤ. ဘၣ်ဆၣ်ယမိၢ်ယပၢ်အတၢ်ဂ့ၢ်တခါလၢယသ့ၣ်နီၣ်တန့ၢ်န့ၣ် အဝဲသ့ၣ်မ့ၢ်ဟဲတၢ်ဘါယွၤကၠိန့ၣ် မ့ၢ်ယဆ့ၣ်နီၤလၢတၢ်မဲာ်ညါ မုၢ်မဆါတနံၤညါအံၤ ယမ့ၢ်ဆ့ၣ်နီၤတၢ်လီၢ်ခံန့ၣ် ယကနၣ်ကွၢ် ယဆ့ၣ်နီၤတတုၤလီၤတတီၤလီၤ. တၢ်နီၣ်ယသး ပှၤအိၣ်လၢယမဲာ်ညါတၢ်နီၣ်ယသး ယအိၣ်လၢတၢ်မဲာ်ညါလီၤ. ယဆ့ၣ်နီၤလၢတၢ်မဲာ်ညါ အန့ၣ် ယမိၢ်ယပၢ်သိၣ်တ့ၢ်ယၤ လၢယဘၣ်အိၣ်လၢတၢ်မဲာ်ညါဒီးတနီၣ်ဘၣ်. ဝံၤဒီး ယမ့ၢ်ဘၣ်သးဝံၣ်တၢ်တခါန့ၣ် တၢ်သးဝံၣ်ဘၣ်နီၤ လီၤဆီဒၣ်တၢ် အခဲအံၤစ့ၢ် ပကၠိဖိမုၣ်ခွါလၢ chapel ဘၣ်နီၤ ပမ့ၢ်ထီၣ် chapel ပထီၣ် chapel န့ၣ် ပမ့ၢ်သးဝံၣ်တၢ်န့ၣ် ပအိၣ်လၢတၢ်လီၢ်ခံ အိၣ်လၢတၢ်လီၢ်ခံ နကဟဲထီၣ်ဝဲ နဘၣ်ခီၣ် 2 မံးနံးအသးလံလီၤ. 2 မံးနံး 3 မံးနံး နီၢ်နီၢ်ခီမ့ၢ်အိၣ်ဘၣ်ပူၤလၢတၢ်ကပၤဒီး မ့ၢ်ထီၣ်လီၤတူၢ်ကနဲၣ်နဲၣ်တၢ်ဆၢကတီၢ်လၢတလံာ် ဒ်န့ၣ်မ့ၢ်စါဖိဒီးမ့ၢ်နီၤ လၢယတဲ ဖိသၣ်သ့ၣ်တဖၣ်ကြၢးအိၣ်လၢတၢ်မဲာ်ညါစ့ၢ် ပၢ် ကၠီၣ်မူခၣ်ဘၣ်ယၤ အမိၢ်ဒီးတၢ်ဂ့ၢ်ဝဲန့ၣ် ယဒိးတဲဃၣ်ဃၣ်အံၤဒီး နတဲနတဲဒီး အခဲအံၤကၠီၣ်မူသးယတဲပျးသုဃီ ကၠိဖိမုၣ်ခွါအါစ့ၢ်ကီး ပာ်သူၣ်ပာ်သးပှၤလၢအသးဝံၣ်တၢ်လၢလီၤဆီဒၣ်တၢ်ဘၣ်ဟံးန့ၢ်မူဒါ ဘၣ်ထၢတၢ်မၤဘူၣ်အါစၢ် မ့ၢ်အိၣ်ဘၣ်ပူၤလၢအထၢဒီး နမၤလီၤတဘျီဃီတဘျီဃီနီၤ အဝဲန့ၣ်တမ့ၢ် MIT အတၢ်ကစီၣ်အိၣ်ဒၣ် ယတၢ်ကစီၣ်ယတနုာ်အါထီၣ်ဘၣ်နီၤ ဒ်လဲၣ်ဒ်လဲၣ်န့ၣ် ပကဘၣ်သ့ၣ်ညါအိၣ်မူမၤလၤကပီၤ လၢနီၢ်ခိမ့ၢ်ဂ့ၤ နီၢ်သးမ့ၢ်ဂ့ၤ ဒီးတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ ဒီးတၢ်ပာ်သူၣ်ပာ်သး ဘၣ်ထွဲဒီးတၢ်ပာ်သူၣ်ပာ်သး attitude အဝဲန့ၣ်န့ၣ် လီၤပျံၤယၤယါလီၤ. တၢ်မၤတပူၤလၢ်လၢ်ပမ့ၢ်မၤန့ၣ် ပမၤတၢ်တခါလၢ်တခါလၢ်တခါလၢ်န့ၣ် ပဘၣ်ပာ်သူၣ်ပာ်သး ပ attitude မ့ၢ်တဂ့ၤ ဒီးယကတဲာ်ကတီၤတၢ်ဂ့ၢ်ဝဲ ယဒိးပာ်ဖျါထီၣ်တၢ်တခါအသး ယဟဲသိးဆ့ကၤဝဲအံၤဘၣ်နီၤ. ဆ့ကၤဝဲအံၤန့ၣ် ယလဲၤတုၤလၢဆီထံသီတၢ်အိၣ်ဖှိၣ်ခါပှၤဟ့ၣ်ယၤ ယကွၢ်ယသးခုတကနၣ် ယတသိးဘူးအီကံဒ်န့ၣ်နီတဘျီ တၢ်ပျီၢ်ဘၣ်ယၤ, ဒီးယတဲဟီဂ့ၤတဘီဒီး, ဒီးသရၣ်ဒိၣ်အဲၣ်လီလၢတဲဝဲဒၣ်လၢ အမိၢ်ဒီး နမ့ၢ်ဟဲထီၣ်န့ၣ်ဒီး ပကဟ့ၣ်နၤ လၢခံနမ့ၢ်ဟဲထီၣ်ပကဟ့ၣ်နၤတဘ့ၣ်, ဒီးယတဲ ယဘၣ်ဟဲထီၣ်တလါတဘျီဘၣ်လီၤ. ဒီးအဝဲတဲ အမိၢ် သ့ဒီး အဝဲတဲ, ဘၣ်ဆၣ်ယလီၤလ့လီၤတၢ်ဘၣ်နီၤ, ယ attitude အဝဲန့ၣ်တဘၣ်အီၤ ယဟဲက့ၤတုၤယဘၣ်သိၣ်လီၤယသးတဘျီ ဟဲ, နကလဲၤထီၣ်တၢ်န့ၣ် နကလဲၤဟ့ၣ်ခီဟ့ၣ်နီၤ ထူကလုၢ်ယွၤကထါဒီး တၢ်ကူၣ်ဘၣ်ကူၣ်သ့ဧါ, နကလဲၤထၢအီကံဧါ, ယခိၣ်နၢၤအီၤန့ၣ် ဟဲနုာ်လီၤဒ်န့ၣ်, အဃိသတး attitude အဝဲန့ၣ်သ့အရ့ဒိၣ်လီၤ. Attitude အရ့ဒိၣ် ယတဲတဘျီဘၣ်တဘျီဒီး အခဲအံၤကထပ်တဲကဒီးအသီတဘျီ, ယကၠိဖိအကျါအမိၢ်တဂၤန့ၣ် တဲဝဲဒၣ်အဖိ, ဖိမုၣ်, အဝဲန့ၣ်တမ့ၢ် MIT တၢ်ကစီၣ်နီၤ, ယတၢ်ကစီၣ် နောက်ဆက်တွဲ, ဖိမုၣ်, အခဲအံၤန့ၣ် နဒိးဘီဟံၣ်ဘၣ်, နဟံၣ်တဂ့ၤမး နဒိးဘီဟံၣ်ဘၣ်, ဂုာ်ကျဲးစၢး ဂုာ်ကျဲးစၢး, မၤတၢ်နကဲထီၣ်ကသံၣ်သရၣ် ဒီးနကဘီဘၣ်ဟံၣ်, attitude အီၤန့ၣ်ကမၤ ယနၢ်ဟူပူၤ ယကၠိဖိအမိၢ်တဲအီၤ, ယတဲဟဲ, မိၢ်တဂၤသိၣ်အဖိဒ်လဲၣ်, နကလဲၤတဲအီၤ နလဲၤတဲတဘၣ်, နီၢ်နီၢ်ကီၢ်နဘၣ်တဲလၢ ဖိမုၣ်, မၤတၢ်နကဲလီၤကသံၣ်သရၣ်, ကစၢ်ခရံာ်ဟဲလီၤလၢဟီၣ်ခိၣ်ချၢခါ အတၢ်မၤသၢခါ, အံးထွဲကွၢ်ထွဲပှၤဆူၣ်ပှၤဆါ, အဝဲအံၤ, ဒီးပှၤအါဂၤလၢအဃိန့ၣ် ကဲထီၣ်ဝဲဒၣ်တၢ်ထူၣ်ဖျဲး, ဒိးန့ၢ်က့ၤတၢ်အိၣ်ဆူၣ်အိၣ်ချ့ မိၢ်ကြၢးဟ့ၣ်ဂံၢ်ဟ့ၣ်ဘါဒ်န့ၣ် ယဆိကမိၣ်ယတၢ်ဒၣ်ဝဲဘၣ်နီၤ, မိၢ်ဒုးတဲဝဲဒၣ်ဒ်န့ၣ်စီၤ, ဟံၣ်တဖျၢၣ်အဂီၢ်ဒုးတမ့ၢ်ဘၣ်, ပ attitude, ပ attitude, အဃိသတးဒီး လၢအကတၢၢ်ဖိ အခဲအံၤဒိးပာ်ဖျါန့ၣ် ယကဘၣ်ဒုး ဒ်ယမ့ၢ်ခဝ့ၡၢၣ်ဖိလံၤတဂၤအသိးန့ၣ် ယသးအိၣ်ဘၣ်ထွဲက့ၤလၢ ယသးအိၣ်ဘၣ်ထွဲက့ၤလၢ KBC တနံၤညါအံၤ ပခဝ့ၡၢၣ် ပှၤကညီဘျၢထံခဝ့ၡၢၣ် အတၢ်ဖံးတၢ်မၤသ့ၣ်တဖၣ် အတၢ်ဘၣ်ထွဲလၢအဒိၣ်ကတၢၢ်ခါန့ၣ် အခဲအံၤပဘၣ်သိၣ်လိမၤယူၤက့ၤ ပသူၣ်ဘီၣ်သးစၢ်ပျဲၢ်ဘီၣ်စၢၤသွဲၣ်သီသ့ၣ်တဖၣ်လၢ ဘျၢထံခရံာ်ဖိအတၢ်စူၢ်တၢ်နာ်န့ၣ်လီၤ. အဂ့ၢ်ဒ်လဲၣ်, ဘျၢထံခရံာ်ဖိအတၢ်စူၢ်တၢ်နာ်န့ၣ် တၢ်မနုၤလဲၣ် ပတသ့ၣ်ညါအဃိသတး, ဖဲပနၢ်ဟူ, ပနၢ်ဟူ, ဒီးပသး, ပသ့ၣ်ညါအခါန့ၣ် ပပိာ်ထွဲဘၣ် တၢ်စူၢ်တၢ်နာ်အကမၣ် လၢအမ့ၢ်ဝဲဒၣ် ဘၣ်ထဲတဝးဖိ, နတဲလၢအကမၣ်လၢတသ့ဧိၤ, ပယီၤကျိာ်တၢ်ကတိၤဝဲန့ၣ် ပတဲဝဲလၢမုသာစကားဘၣ်နီၤ, တမ့ၢ်အဘၣ်ခဲလၢာ်ခဲဆ့ဘၣ်, ဘၣ်ဆၣ်နာ်သက့ဒီး မၤမုာ်နၤ, ဘၣ်ဆၣ်တၢ်မ့ၢ်တၢ်တီန့ၣ် တထီၣ်ဘးဝဲဘၣ်န့ၣ်လီၤ. မ့ၢ်ဝဲဒၣ်တၢ်ဟ့ၣ်ဂံၢ်ဟ့ၣ်ဘါစၢၤသွဲၣ်သီဖိသ့ၣ်တဖၣ်လၢ attitude ကဂုာ်ကျဲးစၢးဟံးန့ၢ်က့ၤသးအတၢ်ဂံၢ်တၢ်ဘါလၢ မိၢ်ပၢ်သရၣ်သမါစ့ၢ်ကီးကမၤယူၤထွဲဝဲဒၣ်, ဒီးလၢခံကတၢၢ်န့ၣ် ယသးအိၣ်မၤကတၢၢ်က့ၤ ယတၢ်ကစီၣ်အဝဲအံၤ လၢ ကၠိဖိမုၣ်ခွါအတၢ်သးဝံၣ်တယုၢ်ဘၣ်နီၤ, တချုးအဝဲသ့ၣ်သးဝံၣ်တၢ်န့ၣ် ယသးအိၣ်တဲဖျါကဒီးတၢ်သးဝံၣ်တယုၢ်ဖိ ခဲကတၢ်ပျၢ်တၢ်ဘါအခါပကသးဝံၣ်န့ၣ်လီၤ. ကျဲတဘိလီၢ်လီၢ် ခဲကပမ့ၢ်သးဝံၣ်န့ၣ် ပကဖးထံၣ်ဘၣ်ဒီးပကသးဝံၣ်အီၤ, လွံၢ်ဆၢတဆၢတဲဝဲဒၣ်လၢ ကျဲယမိၢ်ပိာ်န့ၢ် ကျဲယပၢ်ပိာ်န့ၣ် မ့ၢ်ကျဲလၢယဂီၢ်စ့ၢ်ကီး, တုၤလၢကျဲကတၢၢ်ခိၣ်ပၢ် ခိၣ်သလုးယကုၢ် မ့ၢ်ကျဲလၢအလီၢ်လီၢ်လီၤ. ပဝဲသ့ၣ်ကိးဂၤဒဲး ပကဟံးန့ၢ်တၢ်ဂံၢ်တၢ်ဘါလၢမုၢ်မဆါတနံၤညါအံၤ စိၤအပူၤကွံာ် ပခံကွၢ်စိကွၢ်က့ၤ တၢ်လၢပကြၢးဟံးန့ၢ်ပကဟံးန့ၢ်, တၢ်လၢပကြၢးပာ်တ့ၢ်ပကပာ်တ့ၢ်, ပကအိၣ်မူမၤလၤကပီၤလၢပတၢ်အိၣ်မူခံခါဆၢကတီၢ်ဝဲအံၤ, ဒီးဘၣ်ထွဲလၢစၢၤသွဲၣ်သီသ့ၣ်တဖၣ်န့ၣ် ပကဂုာ်ကျဲးစၢးလၢပလီၢ်ပကျဲဒၣ်ဝဲ ဒုးဒိၣ်ထီၣ်ဘၣ်အဝဲသ့ၣ်လၢ ကျဲလၢမိၢ်ပၢ်ဖံဖုဟ့ၣ်တ့ၢ်ပှၤအမ့ၢ်အတီ ဒ်ကညီဘျၢထံဖိသ့ၣ်တဖၣ်န့ၣ် မ့ၢ်ယတၢ်သးအိၣ်ပာ်ဖျါဟ့ၣ်ဂံၢ်ဟ့ၣ်ဘါလၢပှၤကိးဂၤဒဲးန့ၣ်လီၤ. တၢ်ဘျုးဒိၣ်မး.